ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ဒီးလၢဆၢကတီၢ်နၣ်ရံၣ်ခဲအံၤ ယကဟဲတဲကဒီးတၢ်တဲပူတၢ်လၢပျၢၤလၢအသီတယုၢ်ကဒီး, တၢ်တဲပူတၢ်လၢပျၢၤလၢယကတဲအီၤလၢဆၢကတီၢ်နၣ်ရံၣ်ခဲအံၤန့ၣ် အခိၣ်တီန့ၣ်မ့ၢ်ဝဲဒၣ် နီၢ်ကၠီလံၣ်ဒီးနီၢ်ကၠီလီအတၢ်တဲပူတၢ်လၢပျၢၤန့ၣ်လီၤ. နီၢ်ကၠီလံၣ်ဒီးနီၢ်ကၠီလီအတၢ်တဲပူတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီး, ဒီးလၢတၢ်လၢပျၢၤတဖျၢၣ်အံၤန့ၣ် အိၣ်စ့ၢ်ကီးဝဲဒၣ်ဒီးနီၢ်ကၠီလီအထါတဖျၢၣ်နၤဧၢနီၤ ဒီပုၢ်ဒီဝဲၢ်သ့ၣ်. နီၢ်ကၠီလီအထါန့ၣ် ဒိဝဲဒၣ်လၢထါဒ်အံၤ, ယနီၢ်ဒိသံမၤသံယၤ ခီဖျိအအဲၣ်ဒိးလီၢ်လၤ, ပှၤလၢအမၤသံဘီၣ်သိၣ် နီၢ်ကီၢ်တမ့ၢ်ယနီၢ်ဒိ, ဘီၣ်သိၣ်လၢဘၣ်တၢ်မၤသံ နီၢ်ကီၢ်နီၢ်ကၠီလီမၤသံ. ဒီးခဲဒုးပကလဲၤလၢနီၢ်ကၠီလံၣ်ဒီးနီၢ်ကၠီလီအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤန့ၣ် ပှၤဒီပုၢ်ဝဲၢ်မုၣ်အိၣ်ဝဲဒၣ်ခံဂၤ, ဒီးပှၤဒီပုၢ်ဝဲၢ်မုၣ်ခံဂၤန့ၣ် အမံၤမ့ၢ်ဝဲဒၣ်လၢ နီၢ်ကၠီလံၣ်ဒီးနီၢ်ကၠီလီ. တၢ်လၢနီၢ်ကၠီလံၣ်ဒီးနီၢ်ကၠီလီသုဒီပုၢ်ဝဲၢ်မုၣ်ခံဂၤန့ၣ်န့ၣ် အမိၢ်ပၢ်တအိၣ်လၢၤဘၣ်, အဝဲသ့ၣ်အိၣ်လီၤတဲာ်ဒၣ်အဒီပုၢ်ဝဲၢ်ခံဂၤလီၤ. ဒီးအသုဒီပုၢ်ဝဲၢ်ခံဂၤန့ၣ်န့ၣ် မ့ၢ်ဝဲဒၣ်ပှၤလၢမၤအီၣ်ကျိးမၤထူလံၤအီၣ်ဒၣ်လၢကစၢၢ်ခိၣ်ကလိကျါ, မ့ၢ်စ့ၢ်ကီးပိာ်မုၣ်ဖိခံဂၤလၢဃုအီၣ်ဃးအီၣ်တၢ်လၢပှၢ်ပူၤဒ်သိးလၢဃုခးအီၣ်တၢ်မ့ၢ်ဂ့ၤ, ဃုဖံးအီၣ်မၤအီၣ်တၢ်လၢပှၢ်ပူၤဒ်သိးလၢသူၣ်အီၣ်ဖျးအီၣ်တၢ်မ့ၢ်ဂ့ၤန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ဖျဲးဒိၣ်မး. ဒီးနီၢ်ကၠီလံၣ်ဒီးနီၢ်ကၠီလီအသုဒီပုၢ်ဝဲၢ်ခံဂၤန့ၣ် အသုခံဂၤန့ၣ် ဖျဲးဝဲဒၣ်လၢတၢ်ဃုအီၣ်ဃးအီၣ်တၢ်လၢ ခးချံၣ်ခး ပကတဲဒ်သိးဃုခးအီၣ်တၢ်လၢပှၢ်ပူၤနီၤ. ဒီးအသုဒီပုၢ်ဝဲၢ်မုၣ်ခံဂၤန့ၣ် အမိၢ်ပၢ်ပာ်တီၢ်ကွံာ်အီၤဖဲလၢအဝဲသ့ၣ်ဒိၣ်လီၢ်သီသီအခါလီၤ. ဒီးနီၢ်ကၠီလံၣ်ဒီးနီၢ်ကၠီလီသုဒီပုၢ်ဝဲၢ်မုၣ်ခံဂၤန့ၣ် အိၣ်ဝဲဒၣ်လၢပှၢ်ဖးဒိၣ်ပူၤလၢထံခံထံနၢ်လီၤ. အသုသ့ၣ်ဒီပုၢ်ဝဲၢ်မုၣ်ခံဂၤန့ၣ် တ့အိၣ်ဝဲဒၣ်ဒဲလၢထံခံန့ၣ် ဒီးပကတဲလၢ သဝီပူၤဟီန့ၣ်န့ၣ် ဒူဖိသဝီဖိသ့ၣ်တဖၣ်ဒီးသူၣ်အီၣ်ဖျးအီၣ်ဝဲဒၣ်ဘု, မၤအီၣ်ဘုဃုာ်တနီၤ မၤအီၣ်ဘုစ့တနီၤ, ဒီးလၢသဝီပူၤဒူဖိသဝီဖိသ့ၣ်တဖၣ်န့ၣ် တ့အိၣ်ဝဲဒၣ်ဟံၣ်ဖိတဖျၢၣ်ဘၣ်တဖျၢၣ် တ့ဝဲဒၣ်လၢဝၣ်လၢသ့ၣ်လီၤ. ဒီးဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ်န့ၣ် ဘုအီၣ်စ့ၢ်ကီးဝဲဒၣ်ဒီးထိၣ်ဖိဆီဖိဒီးကျီၢ်ပနၢ်ဒီးထွံၣ်ဒီးထိး ဒီးဒူဖိသဝီဖိလၢအအိၣ်ဖဲန့ၣ်သ့ၣ်တဖၣ်န့ၣ်န့ၣ် ဖံးအီၣ်မၤအီၣ်တၢ်ဒ်ပှၤမုၢ်ဆ့ၣ်မုၢ်ဂီၤအသိးလီၤ. ဒီးပကတဲဘၣ်တဘျီန့ၣ် ဘၣ်တတီၤန့ၣ် ဖဲတၢ်တဘျီန့ၣ်န့ၣ် ဘီၣ်သိၣ်ဖးဒိၣ်တဒု ဟဲလီၤအီၣ်ဝဲဒၣ် ဒူဖိသဝီဖိအကျီၢ်ပနၢ်လၢသဝီပူၤ, ဒီးဖဲန့ၣ်ဘျီန့ၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် တုၤလၢဘီၣ်သိၣ်ဖးဒိၣ်တဒုဟဲလီၤအီၣ်ဝဲဒၣ်အဝဲသ့ၣ်ကျီၢ်ပနၢ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ် ဒီးဘီၣ်သိၣ်တဒုန့ၣ်န့ၣ် ဘီၣ်မ့ၢ်ဝဲဒၣ်ဘီၣ်သိၣ်တဒုလၢအၢသီဒိၣ်မး, ဘီၣ်သိၣ်တဒုန့ၣ်န့ၣ် တုၤလၢဟဲလီၤလၢသဝီပူၤဘျီန့ၣ် အီၣ်ဝဲကျီၢ်တကးဘၣ်, အီၣ်ဃုာ်ဒီးပှၤထိးဧါမ့ၢ်ဝဲဆီဧါ, ဒီးတၢ်လၢဘီၣ်သိၣ်တဒုန့ၣ်န့ၣ် ပှၤမၤဘူးအီၤတဘူၣ်နီတဂၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဒူဖိသဝီဖိသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ဘၣ်ယိၣ်ဘၣ်ဘှီ ဒီးဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် ကအုကစွါဒီးပျံၤဘၣ်ဝဲဘီၣ်သိၣ်တဒုန့ၣ်ဒီး မ့ၢ်ကဘၣ်မၤဒ်လဲၣ်. ဒူဖိသဝီဖိသ့ၣ်တဖၣ်န့ၣ် ဟးထီၣ်လၢသဝီပူၤသဝီချၢတဘူၣ်လၢၤဘၣ်. ဒီးယံာ်ထီၣ်ယံာ်ထီၣ်ဘျီန့ၣ် ပကတဲယံာ်ထီၣ်ယံာ်ထီၣ်ဘျီန့ၣ်ဒီး ဘီၣ်သိၣ်ဖးဒိၣ်တဒုန့ၣ်န့ၣ် ဟဲလီၤလၢသဝီပူၤဒီး ဟးလူၤအ့ၣ်ဝဲဒၣ်ပှၤကညီသ့ၣ်တဖၣ်န့ၣ် ဒူဖိသဝီဖိလၢအိၣ်ဖဲလၢသဝီပူၤသ့ၣ်တဖၣ် လဲၤဖံးလဲၤမၤတၢ်လၢကျိာ်ပူၤန့ၣ် ဒီးဘီၣ်သိၣ်သ့ၣ်တဖၣ်န့ၣ် လူၤအ့ၣ်ဝဲသ့ၣ် ဒီးတနီၤနီၤဖဲလၢအဝဲသ့ၣ်မ့ၢ်လဲၤဒၢအီထံလၢထံဖိကျိမ့ၢ်ဂ့ၤ, လဲၤအီလုၢ်ထံလုၢ်နိမ့ၢ်ဂ့ၤ, ဟးလိာ်ကွဲလၢဒူပူၤသဝီပူၤမ့ၢ်ဂ့ၤန့ၣ် ဘီၣ်သိၣ်တဒုန့ၣ် ဟဲလီၤအ့ၣ်ဝဲဒၣ်ပှၤကညီလီၤနၤဧၢနီၤ. ဒီးဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲခီဖျိလၢဘီၣ်သိၣ်တဒုအံၤန့ၣ် ဟးလူၤအ့ၣ်ဝဲဒၣ်ပှၤကညီ လူၤအ့ၣ်ဝဲဒၣ်ပှၤထိၣ်ပှၤဆီပှၤကျီၢ်ပနၢ်သ့ၣ်တဖၣ်န့ၣ်, ဒီးတကးဒံးဘၣ်န့ၣ်န့ၣ် ဟးလူၤအ့ၣ်ဟးဂီၤဝဲဒၣ်ပှၤသူၣ်ဝဲဒၣ်တၢ်မုၢ်တၢ်ဘိဒီး ဘုဧိၤဟုဧိၤသ့ၣ်တဖၣ်န့ၣ်လၢာ်ကၠီ. တဘျီန့ၣ်ဒုး ဒူဖိသဝီဖိသ့ၣ်တဖၣ်န့ၣ်ဒုး ထံၣ်ဘၣ်တၢ်ကီတၢ်ခဲလံ ကဘၣ်မၤဒ်လဲၣ်. ဒီးတယံာ်တမီၢ်လၢၤဘၣ်န့ၣ် ဘီသိၣ်ဖးဒိၣ်တဒုန့ၣ် ဝၢ်လီၤဒီးလၢခူပူၤဝ့ၢ်ပူၤန့ၣ် ဟးလူၤအ့ၣ်တၢ်. ဖဲန့ၣ်ဘျီန့ၣ် ပှၤကညီဖိကထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်န့ၣ် ကအုကစွါလီၤလံနၤဧၢ, ဒီးဘီသိၣ်တဒုဒုး ပှၤကညီဖိသ့ၣ်တဖၣ်န့ၣ် တူၢ်တန့ၢ်လၢၤဘၣ်. ဖဲန့ၣ်ဘျီန့ၣ် ဒီးခီဖျိလၢပှၤကမျၢၢ်သ့ၣ်တဖၣ်ကအုကစွါဝဲဒၣ်လၢဘီသိၣ်တဒုဒုး ကဘၣ်မၤဒ်လဲၣ်, ဝဲဒုးပှၤကဘၣ်မၤသံအီၤလီၤ. ဒီးဖဲန့ၣ်န့ၣ် ပှၤဃုဝဲဒၣ်ပှၤကညီလၢကဟးလူၤမၤသံဝဲဒၣ်ဘီသိၣ်တဒုန့ၣ် မ့ၢ်မတဂၤကမၤသံလဲၣ်. ဖဲန့ၣ်ဘျီန့ၣ် လၢဖုသးပှၢ်ဝဲဒၣ်တဂၤနၤ, အဝဲဟဲလီၤန့ၣ် ဝဲတဲကဲ, ဘီသိၣ်လၢအဘူၣ်ဒၣ်အ့န့လၢဒူဃိၤတဒုန့ၣ် အိၣ်ဖဲလဲၣ် ယကမၤသံတထံၣ်. ပှၢ်ဖဲန့ၣ်ဘျီန့ၣ်န့ၣ် ဖုသးပှၢ်တဂၤန့ၣ် ဟဲပၢၢ်လီၤန့ၣ်နၤလီၤ. ဝဲဟဲလီၤန့ၣ် ဟဲကၠီၤဒီးအချံၣ်ဒီးအကျိဒီးအဘီဒီးအနါဘျီန့ၣ် ကးဝဲဒၣ်, ဖဲလဲၣ်ဘီသိၣ်တဒုန့ၣ်အိၣ်, မတဂၤလၢတဲလၢဘီသိၣ်ဒူဃိၤဒုန့ၣ် အိၣ်ဖဲလဲၣ် ယကမၤသံတထံၣ်. ပှၢ်ဖုသးပှၢ်တဂၤန့ၣ် ဟဲပၢၢ်လီၤန့ၣ်နၤ. ဒီးဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် တဲန့ၢ်ဘၣ်ဖုသးပှၢ်တဂၤန့ၣ်, ဖုဧၢ, ဘီသိၣ်တဒုဒုးဒူဒိၣ်မး, နမ့ၢ်ကမၤသံဒုး နဘၣ်ပလီၢ်နသးလီၤ. ဘီသိၣ်တဒုတမ့ၢ်ဘီသိၣ်ကလီကလီဘၣ်. ဝဲဒၣ်ဒုး ပမ့ၢ်ဘၣ်မၤသံဒုး ပမၤသံတဘူၣ်ဘၣ်နၤဧၢ. အါ, ပှၢ်မ့မ့ၢ်ဖုသးပှၢ်တဂၤန့ၣ်ဒုး တဲလီၤသးဒီး အါ, ဘီသိၣ်ဒုးပမၤသံတဘူၣ်ဒီး ကလဲၣ် ဝဲဒၣ်ရဲၣ်မိၤဆိဒီး, ဝဲနဖုရဲၣ်နဆိကမိၣ်ဆံးကလီကလီန့ၢ်ဝဲလဲၣ်, နဖုရဲၣ်ပှၤလီၢ်လံၤလီၤလၢဘၣ်ဃးလၢ ဃုခးအီၣ်ဒၣ်လၢပှၢ်ပူၤမတၤဒီး. ဖဲန့ၣ်ဘျီန့ၣ် ဖုသးပှၢ်တဂၤန့ၣ်န့ၣ် ဝဲဟဲကၠီၤဒီးအဘီဒီးနါဒီးကျိဒီးဝၣ်ဘျီဒီး ပှၤတဲန့ၢ်အီၤဒီး ဖုနမ့ၢ်မၤသံမ့ၢ်ဘူၣ်ဒီးနမၤသံဧါ, သနာ်က့ဟီဒုး ဘီသိၣ်တဒုန့ၣ် ဒုးမ့ၢ်အိၣ်ဖဲလဲၣ်ဖဲလဲၣ်ဒုး ပတသ့ၣ်ညါဘၣ်. ဖုသးပှၢ်တဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်န့ၣ်, ဘီသိၣ်တဒုန့ၣ် အိၣ်ဖဲလဲၣ်တဲပၠးဘၣ်ယၤကျဲလၢအိၣ်ဟဲလီၤန့ၣ်ဝံၤလီၤ ယကလဲၤဃုသံ. ဒီးဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် တဲဘၣ်န့ၢ်ဖုသးပှၢ်တဂၤန့ၣ်, ဖုဧၢ, ဘီသိၣ်တဒုန့ၣ်ဒုး အိၣ်လၢပှၢ်ဖးဒိၣ်လၢဘီသိၣ်ပကၠိပှၢ်န့ၣ်လီၤ. ပှၤကိးဝဲဒၣ်ဘီသိၣ်ပကၠိပှၢ်တဘ့ၣ်န့ၣ်ဒုး ဘီသိၣ်န့ၣ်အိၣ်ဒၣ်ဖဲန့ၣ်လီၤ. မ့ၢ်အိၣ်အလီၢ်မံလီၢ်ဂဲၤဖဲလဲၣ်ဒုး ဝဲဒၣ်ဒုးပတသ့ၣ်ညါဘၣ်, နကစၢ်ဘၣ်လဲၤဃုလီၤ. ဖဲန့ၣ်ဘျီန့ၣ် ဖုသးပှၢ်တဂၤန့ၣ်န့ၣ် တဲန့ၢ်ဝဲဒၣ် ဒူဖိသဝီဖိန့ၣ် ယလဲၤဃုမၤသံဘီသိၣ်တဒုအံၤမ့ၢ်န့ၢ်န့ၣ် နသုကဟ့ၣ်ယၤတၢ်မနုၤလဲၣ်. ဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် တဲဘၣ်န့ၢ်ဖုသးပှၢ်တဂၤန့ၣ်, နလဲၤဃုမၤသံဘီသိၣ်တဒုအံၤမ့ၢ်န့ၢ်န့ၣ် ကွၢ်လၢနကဃ့ဘၣ်န့ၣ် ပကဟ့ၣ်နၤလီၤ. ကွၢ်လၢနကတဲဘၣ်န့ၣ် ပကမၤလၢပှဲၤန့ၢ်နတၢ်လိၣ်ဘၣ်ခဲလၢာ်လီၤ. ပှၤတဖျါညါန့ၣ်ဘျီဒုန့ၣ် ဖုသးပှၢ်တဂၤန့ၣ် တဲ OK, မ့မ့ၢ်ကန့ၣ်ခီဒုန့ၣ် နဖုကလဲၤမၤပၠးန့ၢ်နသုဒ်ဘီသိၣ်တဒု, နဖုကဟဲက့ၤကၠီၤပၠးန့ၢ်နသုဘီသိၣ်တဒုဒီတဒုလီၤ နဖုကလဲၤစ့န့ၢ်သု. ပှၤဖဲန့ၣ်ဘျီဒုန့ၣ်န့ၣ် ဖုသးပှၢ်တဂၤန့ၣ်ဒု စးလီၤဖဲတၢ်တနံၤတနၢၤဆူညါန့ၣ် အဝဲကတဲာ်ကတီၤလီၤဝဲဒၣ် မ့ၢ်အဘီအနါ မ့ၢ်အဒီအကျိအချံၣ်အလီၢ်န့ၣ် အဝဲလဲၤဝဲဒၣ်လၢပှၢ်ပူၤ. ဒီးဖဲန့ၣ်ဘျီန့ၣ် ဖုသးပှၢ်တဂၤန့ၣ် အဝဲလဲၤဝဲဒၣ်လၢပှၢ်ပူၤလီၤန့ၣ် အဝဲလဲၤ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 ဘျီ အဝဲလူၤဃုဝဲဒၣ်ဘီသိၣ်ခီယီၢ်လီၢ်န့ၣ်, ဒီးဘီသိၣ်တဒုအံၤဒီးမ့ၢ်အိၣ်ဖဲလဲၣ်နၤ, ဘီသိၣ်တဒုအံၤဒီးယဃုနၤတဘၣ်လဲၣ်, ပှၤတဲလၢနအိၣ်ဖဲပှၢ်ပူၤလီၤဒီး ယတထံၣ်နခီယီၢ်လီၢ်လဲၣ်နၤ. ဒီးဖုသးပှၢ်တဂၤန့ၣ် အဝဲလဲၤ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 ဝဲဒၣ်လီၤန့ၣ် ပှၤတဖျါညါန့ၣ်ဒုးထံၣ်ဘီသိၣ်ခီယီၢ်လံနၤဧၢ. အဝဲလဲၤထံၣ်ဝဲဒၣ်ဘီသိၣ်ခီယီၢ်လီၢ်ဘျီန့ၣ် ဖုသးပှၢ်တဂၤန့ၣ် ဆိကမိၣ်ထီၣ်လၢသးပူၤ, တဖျါညါဒုး ဘီသိၣ်တဒုမ့ၢ်နၤဒုး ယထံၣ်နခီယီၢ်လီၢ်လံဒုး တကၠိဖိဒုးနကဘၣ်ဘျးဒီးယၤဒၣ်ဃီ. ဖဲန့ၣ်ဘျီန့ၣ် ဖုသးပှၢ်တဂၤန့ၣ် အဝဲလဲၤဃီၤလီၤဝဲဒၣ်ဘီသိၣ်ခီယီၢ်လီၢ်န့ၣ်, အဝဲလဲၤဃီၤလဲၤဃီၤဝဲဒၣ်လီၤန့ၣ် တုၤဝဲဒၣ်လၢလ့ဖးဒိၣ်တပူၤနၤ. တုၤဝဲဒၣ်လၢလ့ဖးဒိၣ်အပူၤလီၤန့ၣ် အဝဲန့ၣ်ဒုးဖုသးပှၢ်တဂၤဒုးသ့ၣ်ညါဝဲဒၣ်လံ ဘီသိၣ်တဒုဒုးကဘၣ်အိၣ်ဝဲဒၣ်ဖဲလ့ပူၤတပူၤအံၤလီၤ. ကဘၣ်မ့ၢ်ဘီသိၣ်ပူၤအိၣ်ဝဲဒၣ်ဖဲလ့ပူၤအံၤလီၤ. ဘီသိၣ်တဒုဒုးအလီၢ်ဒုးလၢအဂၤဒုးတအိၣ်ဘၣ် ကဘၣ်မ့ၢ်တၢ်လီၢ်ဖဲလီၤ. ဒီးဖဲန့ၣ်ဘျီန့ၣ် မ့မ့ၢ်လၢဒူဖိသဝီဖိအိၣ်လၢလီၢ်ခံဖၣ်န့ၣ်ဒုး သူၣ်ဘၣ်ကိၢ်ဘၣ်ယိၣ်ဘၣ်ဘှီဝဲဒၣ်လၢဖုသးပှၢ်တဂၤန့ၣ်အဂီၢ်ဆါမး. ဒီးဒူဖိသဝီဖိလၢအိၣ်တ့ၢ်လၢလီၢ်ခံတဖၣ်န့ၣ် တဲလိာ်သးတၢ်အံၤ မ့ၢ်ဖုသးပှၢ်တဂၤဒီးလဲၤဃုမၤသံဘီသိၣ်လၢပှၢ်ပူၤဒီး မ့ၢ်အတၢ်အိၣ်သးမၤသးဒ်လဲၣ်, မ့ၢ်ဘီသိၣ်ကအ့ၣ်သံဘၣ်အီၤမး. ဒီးပှၤအါဒံအါဂၤန့ၣ် ဘၣ်ယိၣ်ဝဲဒၣ်လၢဖုသးပှၢ်တဂၤန့ၣ်အဂီၢ်. ဒီးဖဲန့ၣ်ဘျီန့ၣ် ဝၤအိၣ်ခိးကွၢ် ဖုသးပှၢ်တဂၤန့ၣ် မ့ၢ်ကဟဲက့ၤက့ၤလဲၣ် ဝၤအိၣ်ခိးတသီဒီးတဟဲက့ၤပၢၢ်ထီၣ်, ခံသီဒီးတဟဲက့ၤပၢၢ်ထီၣ်, သၢသီဒီးဖုသးပှၢ်တဂၤန့ၣ် တဟဲက့ၤတုၤဘၣ်. ထီၣ်ဘးလၢတနွံခံနွံဘျီန့ၣ် ဖုသးပှၢ်တဂၤန့ၣ် တဟဲက့ၤလၢၤဘၣ်လီၤန့ၣ်ဒုး ဖဲန့ၣ်ဘျီန့ၣ် ဝၤသ့ၣ်ညါလံ ဖုသးပှၢ်တဂၤဒုး ထီၣ်ဘးလၢတနွံခံနွံလံဒုး တဟဲက့ၤတုၤလၢအဟံၣ်ဘၣ်ဒုး ကဘၣ်မ့ၢ်ဘီၣ်သိၣ်အ့ၣ်သံအီၤလံ. ဒီးဖဲန့ၣ်ဘျီန့ၣ် တယံာ်တမီၢ်လၢၤဘၣ်ဘျီန့ၣ်ဒီး ပှၤနၢ်ဟူက့ၤဝဲဒၣ်လၢဖုသးပှၢ်တဂၤန့ၣ်န့ၣ် ဘီၣ်သိၣ်အ့ၣ်သံအီၤလၢဘီၣ်သိၣ်ပူၤ ဒီးဖဲန့ၣ်ဘျီန့ၣ်ဒီး ပကတဲ အိၣ်ဒီးတယံာ်တမီၢ်ဘၣ်န့ၣ် ဘီၣ်သိၣ်ဖးဒိၣ်ဘီၣ်သိၣ်အၢသီတဒုန့ၣ် ဟဲလီၤဒီးလၢသဝီပူၤလံနၤဧၢ. ဟဲလီၤအ့ၣ်ဒီးပှၤကျီၢ်ပှၤပနၢ် ဟဲလီၤအီၣ်ဝဲဒၣ် ဟဲအ့ၣ်ဟးဂီၤဒီးဘု တဖျဲညါန့ၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒီးကအုကစွါဒီး ကိးဝဲဒၣ်လၢဘီၣ်သိၣ်တဒုဒီးကဘၣ်မၤဒ်လဲၣ်. တုၤလၢဒူဖိသဝီဖိသ့ၣ်တဖၣ်န့ၣ် ကအုကစွါကအံၣ်ကအါထီၣ်ဘျီဒီး ဖဲန့ၣ်န့ၣ် တၢ်ကစီၣ်သ့ၣ်တဖၣ်န့ၣ်န့ၣ် တုၤထီၣ်ဝဲဒၣ်လၢကစီၤပၤအနၢ်ပူၤ ဘီၣ်သိၣ်အၢသီတဒုန့ၣ် အတၢ်ကစီၣ်န့ၣ် တုၤလီၤဝဲဒၣ်လၢကစီၤပၤအနၢ်ပူၤဘျီန့ၣ် ဖဲန့ၣ်ဘျီန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်ဒုး ဘီၣ်သိၣ်အၢသီတဒုန့ၣ်ဒုး ဟဲလီၤအ့ၣ်သံဟးဂီၤဝဲဒၣ် ပဒူဖိသဝီဖိထံဖိကီၢ်ဖိအကျီၢ်ပနၢ်အါမးလံ. တကးဒံးဘၣ်န့ၣ် ခဲကနံၣ်န့ၣ် ဘီၣ်သိၣ်ဖးဒိၣ်တဒုန့ၣ်န့ၣ် အ့ၣ်သံဘၣ်ဃုာ်ဒီးပှၤကညီလံ. တၢ်ဂ့ၢ်ဝဲဒုး ကစီၤပၤမ့ၢ်တတြီဆၢန့ၢ်ကွံာ်ထံဖိကီၢ်ဖိဒူဖိသဝီဖိလၢဘီၣ်သိၣ်တဒုအတၢ်ဂ့ၢ်ကီဘၣ်ဒုး တၢ်ဝဲဒုးတကဲထီၣ်လၢၤဘၣ်. ဒူဖိသဝီဖိကဘၣ်ကွၢ်ဆၢၣ်မဲာ်ဒီးဘီၣ်သိၣ်အတၢ်ဂ့ၢ်ကီလီၤ. ဒီးခဲကနံၣ်န့ၣ် ပှၤလၢအလဲၤမၤသံဘီၣ်သိၣ်တဂၤန့ၣ် နာ်က့သ့ၣ်န့ၣ် ဖုသးပှၢ်တဂၤန့ၣ် ပှၤတထံၣ်လၢအဟဲက့ၤလၢၤဘၣ်. ခဲကနံၣ်ဒုး ပှၤတယာ်ကွၢ်န့ၣ်ဒီး ပှၤနၢ်ဟူဘၣ်တၢ်ကစီၣ်လၢဖုသးပှၢ်တဂၤန့ၣ် ဘီၣ်သိၣ်အ့ၣ်သံကွံာ်အီၤလံ. ခဲကနံၣ်န့ၣ် မ့ၢ်ကစၢ်စီၤပၤကမၤဒ်လဲၣ်. တုၤလၢစီၤပၤန့ၣ် နၢ်ဟူဝဲဒၣ်တၢ်ကစီၣ်လၢထံဖိကီၢ်ဖိဟဲတဲအီၤလၢ ဘီၣ်သိၣ်အၢသီတဒုန့ၣ် ဟဲအ့ၣ်သံဝဲဒၣ်ပှၤကျီၢ်ပှၤပနၢ် အ့ၣ်သံဒီးပှၤကညီလၢဒူပူၤသဝီပူၤယါန့ၣ်ဘျီန့ၣ် ကစၢ်စီၤပၤန့ၣ် ဆိကမိၣ်လီၤဝဲဒၣ် တၢ်ဂ့ၢ်ဝဲဒုး ယမ့ၢ်တတြီဆၢဒီးမၤသံကွံာ်မၤလီၤမၢ်ကွံာ်ဘီၣ်သိၣ်တဒုဘၣ်ဒုး တကဲထီၣ်လၢၤဘၣ်. တၢ်ဂ့ၢ်ဝဲဒုး ယကဘၣ်ဟံးထီၣ်ဖီၣ်ထီၣ်မူဒါလီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် မၢဝဲဒၣ်အထံဖိကီၢ်ဖိဒီးဟး ဘိးဘၣ်သ့ၣ်ညါလီၤဝဲဒၣ်လၢ ပှၤလၢအမ့ၢ်မၤသံဘီၣ်သိၣ်ဘူၣ်တဂၤအံၤန့ၣ် ကဟ့ၣ်လီၤဝဲဒၣ်စ့အတၢ်ထူးတၢ်တီၤ ဒီးထူဖိလွဲဖိကွၢ်လၢတၢ်လၢကဃ့ဝဲသ့ၣ်တဖၣ်န့ၣ်န့ၣ် ကစီၤပၤကဟ့ၣ်လီၤလီၤ. ဒီးဖဲန့ၣ်ဘျီန့ၣ် တုၤလၢကစီၤပၤန့ၣ်ရၤလီၤဝဲဒၣ်တၢ်ကစီၣ်တၢ်ကလုၢ်ယါန့ၣ်ဘျီဒီး ထံကစီၤပၤအထံဖိကီၢ်ဖိအပျဲၢ်သ့ၣ်တဖၣ်န့ၣ်န့ၣ် မ့ၢ်မတဂၤကမၤလဲၣ်. ဖဲန့ၣ်ဘျီဒီးကစီၤပၤအပျဲၢ်သ့ၣ်တဖၣ်န့ၣ် ဟးလၢခူပူၤဝ့ၢ်ပူၤလၢဒူပူၤသဝီပူၤ ဟးကိးပသူထီၣ်ဝဲဒၣ် ပှၤလၢမ့ၢ်မၤသံဘီၣ်သိၣ်တဂၤန့ၣ်န့ၣ် ကစီၤပၤကဟ့ၣ်လီၤဝဲဒၣ်ဒီးကျိၣ်ဒီးစ့ဒီးတၢ်ထူးတၢ်တီၤလီၤ. ပှၤလၢအမ့ၢ်လဲၤမၤသံဘီၣ်သိၣ်တဂၤန့ၣ်န့ၣ် ကစီၤပၤကဟ့ၣ်လီၤဝဲဒၣ်ကျိၣ်စ့ဒီးတၢ်ထူးတၢ်တီၤလီၤ. ဖဲန့ၣ်ဘျီန့ၣ် ကစီၤပၤအခ့အပှၤအပျဲၢ်သ့ၣ်တဖၣ်န့ၣ်န့ၣ် ဟးလူၤကိးပသူထီၣ်ဝဲဒၣ်လၢဒူပူၤသဝီပူၤလၢခူပူၤဝ့ၢ်ပူၤနၤဧၢ, ဟးကၠီၤဝဲဒၣ်ဒီးလံာ်ကဘျံး ကွဲးလီၤဝဲဒၣ်ဒီးလံာ်မဲာ်ဖျၢၣ်. ဘၣ်ဆၣ်သနာ်က့သ့ၣ်န့ၣ် တုၤလၢကစီၤပၤအခ့အပှၤအပျဲၢ်သ့ၣ်တဖၣ်န့ၣ် ဟးကိးဝဲဒၣ်တနံၤနံၤတသီသီ တနံၤနံၤတသီသီနာ်က့သ့ၣ်န့ၣ် ပှၤလၢကလဲၤဃုမၤသံဝဲဒၣ်ဘီၣ်သိၣ်န့ၣ် တဟဲလီၣ်ဖျါထီၣ်သးနီတဂၤဘၣ်. ဖဲန့ၣ်ဘျီန့ၣ် ကစီၤပၤန့ၣ် အိၣ်ခိးဝဲဒၣ်ဒီးကနၣ်ဝဲဒၣ်တၢ်အံၤ မ့ၢ်မတဂၤလၢကလဲၤမၤသံဘီၣ်သိၣ်ဒီးကဟဲတဲဘၣ်ယၤလဲၣ်. ဒီးဖဲန့ၣ်န့ၣ် ပမ့ၢ်တဲန့ၣ်န့ၣ် ကစီၤပၤအခ့အပှၤပျဲၢ်အီၤဒီးလၢကလဲၤမၤသံဘီၣ်သိၣ်ဒီးလဲၤမၤသံတဘူၣ်နီတဂၤ, ထံဖိကီၢ်ဖိလၢကလဲၤမၤသံဘီၣ်သိၣ်အီၤဒီးပှၤဟးဘိးဘၣ်သ့ၣ်ညါလီၤဒီးတဟဲမၤသံနီတဂၤ. ဖဲန့ၣ်ဘျီန့ၣ် ပမ့ၢ်တဲန့ၣ်န့ၣ် ပှၤမၤသံဘီၣ်သိၣ်န့ၣ် လၢကဘူၣ်န့ၣ်တအိၣ်နီတဂၤဘၣ်. ကစီၤပၤဆိကမိၣ်လီၤဝဲဒၣ်ဒီးတၢ်အံၤဒီး ဘီၣ်သိၣ်တဒုဒီးပှၤမၤသံတအိၣ်နီတဂၤ, ဒီးတၢ်အံၤဒုကဘၣ်မၤဒီးဒ်လဲၣ်. ဒီးဖဲန့ၣ်ဘျီန့ၣ် ကစီၤပၤန့ၣ်ကိးဒီးတၢ်အိၣ်ဖှိၣ်ဒီး ကစီၤပၤန့ၣ် ကိးဒီးတၢ်အိၣ်ဖှိၣ်ဒီးကိးဖှိၣ်ဝဲဒၣ်အထံဖိကီၢ်ဖိပှၤဘၣ်မူဘၣ်ဒါဒီးအပျဲၢ်အဘီၣ်သ့ၣ်တဖၣ်န့ၣ် ကစီၤပၤတဲန့ၢ်အပျဲၢ်အဘီၣ်သ့ၣ်တဖၣ်န့ၣ် ခဲကနံၣ်အံၤဒုး ပကဘၣ်ဘိးဘၣ်သ့ၣ်ညါဒီးလၢအဂၤတမံၤဒီးလီၤ. ပှၤလၢအမ့ၢ်လဲၤမၤသံဝဲဒၣ်ဘီၣ်သိၣ်မ့ၢ်ဘူၣ်တဂၤန့ၣ်, ပှၤလၢအမၤသံဘီၣ်သိၣ်န့ၢ်တဂၤန့ၣ်န့ၣ် ယကဒုးတ့ဒုးဖျီဝဲဒၣ်ဒီးယဖိခွါလီၤ. ဒီးပှၤလၢအလဲၤမၤသံဝဲဒၣ်ဘီၣ်သိၣ်မ့ၢ်န့ၢ်တဂၤန့ၣ်န့ၣ် ယကဒုးတ့ဒုးဖျီဝဲဒၣ်ဒီးယဖိမုၣ်လီၤ. ဒီးကစီၤပၤန့ၣ် အိၣ်ဝဲဒၣ်ဒီးအဖိမုၣ်တဂၤဒီးအဖိခွါတဂၤ ဖဲန့ၣ်ဘျီန့ၣ် ကစီၤပၤန့ၣ်မၢဝဲဒၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ဟးဘိးဘၣ်သ့ၣ်ညါလီၤဝဲဒၣ် ပှၤလၢအလဲၤမၤသံဝဲဒၣ်ဘီၣ်သိၣ်မ့ၢ်ဘူၣ်မ့ၢ်န့ၢ်တဂၤန့ၣ်န့ၣ် ကစီၤပၤကဒုးတ့ဝဲဒၣ်ဒီး ဒုးတ့ဒုးဖျီဝဲဒၣ်ဒီးအဖိမုၣ် မ့တမ့ၢ်အဖိခွါလီၤ. ဒီးကစီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် ဟးကိးပသူဝဲဒၣ်လၢကျဲပူၤလၢခူပူၤဝ့ၢ်ပူၤ, ပှၤလၢအလဲၤဃုမၤသံဘီၣ်သိၣ်မ့ၢ်ဘူၣ်မ့ၢ်န့ၢ်တဂၤန့ၣ် ကစီၤပၤကဒုးတ့ဒုးဖျီဒီးအဖိမုၣ် မ့တမ့ၢ်အဖိခွါလီၤ. ဒီးဖဲန့ၣ်ဘျီန့ၣ်နီၤ ပှၤအါဒံအါဂၤန့ၣ် နၢ်ဟူဒုနၢ်ဟူနၤ မ့မ့ၢ်လၢပိာ်ခွါဖိသၣ်ခွါသ့ၣ်တဖၣ်န့ၣ်န့ၣ် လၢကလဲၤမၤသံဘီၣ်သိၣ်န့ၣ် တအိၣ်ဝဲဒၣ်နီတဂၤဘၣ်. တဂၤဂၤလၢပျံၤဝဲဒၣ်လၢကလဲၤမၤသံဘီၣ်သိၣ်, ခံဂၤဂၤဒီးပျံၤဝဲဒၣ်လၢကဘၣ်လဲၤမၤသံဘီၣ်သိၣ်. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် အိၣ်ခိးကွၢ်လၢ်ဝဲဒၣ်ဒီး တၢ်အံၤမ့ၢ်မတၤတဂၤလၢလဲၤမၤသံဘီၣ်သိၣ်ဘူၣ်တဂၤလဲၣ်နၤ. ပှၤလၢလဲၤမၤသံဘီၣ်သိၣ်မ့ၢ်ဘူၣ်တဂၤဒီး ယကဒုးတ့ဒုးဖျီဝဲဒၣ်ဒီးယဖိမုၣ် မ့တမ့ၢ်ဘၣ်ဒီးယဖိခွါလီၤ. ပှၤလၢလဲၤမၤသံဘီၣ်သိၣ် မ့မ့ၢ်အပိာ်ခွါလၢဖိသၣ်ခွါန့ၣ် ယကဒုးတ့ဒုးဖျီဒီးယဖိမုၣ်, ပှၤလၢအလဲၤမၤသံဘီၣ်သိၣ် မ့မ့ၢ်လၢအပိာ်မုၣ်န့ၣ် ယကဒုးတ့ဒုးဖျီဝဲဒၣ်ဒီးယဖိခွါ. သနာ်က့န့ၣ် ပှၤလဲၤမၤသံတဘူၣ်နီတဂၤဘၣ်. တုၤလၢကစီၤပၤန့ၣ်ရၤလီၤဝဲဒၣ်တၢ်ကစီၣ်ယံာ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ် ဟူထီၣ်ဝဲဒၣ်လၢ နီၢ်ကၠီလံၢ်ဒီးနီၢ်ကၠီလီအနၢ်ပူၤနၤဧၢ. တုၤလၢပှၤဒီပုၢ်ဝဲၢ်မုၣ်လၢအမ့ၢ်ဝဲဒၣ်နီၢ်ကၠီလံၢ်ဒီးနီၢ်ကၠီလီန့ၣ် နၢ်ဟူဝဲဒၣ်လၢကစီၤပၤန့ၣ်ရၤလီၤတၢ်ကစီၣ်လၢ ပှၤလၢအလဲၤမၤသံဝဲဒၣ် ဘီၣ်သိၣ်တဒုန့ၣ်မ့ၢ်ဘူၣ်န့ၣ် ကဒုးတ့ဒုးဖျီဝဲဒၣ်ဒီး အဖိမုၣ်မ့တမ့ၢ်ဒီးအဖိခွါ. ဖဲန့ၣ်ဘျီန့ၣ် နီၢ်ကၠီလံၢ်ဒီးနီၢ်ကၠီလီန့ၣ် တဲဘၣ်လိာ်သး, နီၢ် အဝဲဒၣ်ပဒီပုၢ်ဝဲၢ်ခံဂၤ ပလဲၤဃုမၤသံဘီၣ်သိၣ်ယၤ, ပနၢ်ဟူတၢ်ကစီၣ်လၢခဲန့ၣ် ကစီၤပၤန့ၣ် တဲဝဲဒၣ်လၢ ပှၤလၢအလဲၤမၤသံဝဲဒၣ်ဘီၣ်သိၣ်တဒုန့ၣ်မ့ၢ်န့ၢ်န့ၣ် ကဒုးတ့ဒုးဖျီဝဲဒၣ်ဒီးအဖိမုၣ် မ့တမ့ၢ်ဒီးအဖိခွါ, ဒီးကဟ့ၣ်ဝဲဒၣ်ဒီးတၢ်ထူးတၢ်တီၤန့ၣ်လီၤ. အဃိန့ၣ်န့ၣ် ပဒီပုၢ်ဝဲၢ်ခံဂၤဒုး ပကလဲၤဘၣ်လၢကစီၤပၤအိၣ်ထံး, ပကလဲၤတဲဘၣ်ကစီၤပၤလၢပကလဲၤမၤသံဘီၣ်သိၣ်တဒုန့ၣ် ဒီးဖဲန့ၣ်ဘျီန့ၣ် ပမ့ၢ်တဲလၢဖုန့ၣ်ဒီး နီၢ်ကၠီလံၢ်ဒီးနီၢ်ကၠီလီ သုဒီပုၢ်ဝဲၢ်မုၣ်ခံဂၤန့ၣ် လဲၤဝဲဒၣ်လၢကစီၤပၤအိၣ်န့ၣ် ကၠီလီၤဝဲဒၣ်ဒီးချံၣ်တဘီဒီးနး. ဖဲန့ၣ်ဘျီန့ၣ် နီၢ်ကၠီလံၢ်ဒီးနီၢ်ကၠီလီလဲၤတုၤဝဲဒၣ်လၢကစီၤပၤအနူၢ်ဘျီန့ၣ် တဖျဲညါန့ၣ်ဒီး ကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ် အိၣ်ခိးဝဲဒၣ်တၢ်လၢတြဲၤခီၣ်ထံး ဒီးနီၢ်ကၠီလံၢ်ဒီးနီၢ်ကၠီလီလဲၤတုၤဝဲဒၣ်လၢကစီၤပၤအနူၢ်ကၠီၤမဲာ်ညါဘျီန့ၣ် ကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ် စံးဝဲဒၣ်နီၢ်ကၠီလံၢ်ဒီးနီၢ်ကၠီလီန့ၣ်, ဒီးသုဒီပုၢ်ဝဲၢ်မုၣ်ခံဂၤအံၤ မ့ၢ်နသုကလဲၤဖဲလဲၣ်. ဖဲန့ၣ်ဘျီန့ၣ် နီၢ်ကၠီလံၢ်ဒီးနီၢ်ကၠီလီန့ၣ် တဲဘၣ်ဝဲဒၣ်ကစီၤပၤအခ့အပှၤပျဲၢ်န့ၣ်, ပဝဲဒီပုၢ်ဝဲၢ်ခံဂၤအံၤ ပဟဲလၢကစီၤပၤအအိၣ်န့ၣ် တၢ်ဂ့ၢ်ဒ်အံၤလီၤ. ပနၢ်ဟူဘၣ်တၢ်ကစီၣ်လၢကစီၤပၤဘိးဘၣ်သ့ၣ်ညါရၤလီၤဝဲဒၣ်လၢထံလီၢ်ကီၢ်ပူၤန့ၣ် ပှၤလၢအလဲၤမၤသံဝဲဒၣ်ဘီၣ်သိၣ်တဒုန့ၣ် မ့ၢ်န့ၢ်တဂၤန့ၣ်န့ၣ် ကဟ့ၣ်ဝဲဒၣ်ဒီးတၢ်ထူးတၢ်တီၤဒီး ကဟ့ၣ်ဒုးတ့ဒုးဖျီဝဲဒၣ်ဒီးအဖိမုၣ် မ့တမ့ၢ်ဘၣ်ဒီးအဖိခွါ. အဃိသတးန့ၣ် ခဲကနံၣ်န့ၣ် ပကလဲၤမၤသံဝဲဒၣ်ဘီၣ်သိၣ်, တချုးလၢပလဲၤဃုမၤသံဘီၣ်သိၣ်ဒံးဘၣ်န့ၣ် ပဟဲထံၣ်လိာ်သးဒီးကစီၤပၤမး. ဖဲန့ၣ်ဘျီန့ၣ် ဒီးကစီၤပၤအခ့အပှၤပျဲၢ်န့ၣ်ဒီး ကိးလီၤဝဲဒၣ်နီၢ်ကၠီလံၢ်ဒီးနီၢ်ကၠီလီန့ၣ်လၢကစီၤပၤအနူၢ်ပူၤဘျီန့ၣ် က့ၤကိးဝဲဒၣ်လၢကစီၤပၤအခီၣ်ထံးနၤဧၢ ဖဲန့ၣ်. ဖဲန့ၣ်ဘျီန့ၣ် တုၤလၢနီၢ်ကၠီလံၢ်ဒီးနီၢ်ကၠီလီလဲၤတုၤဝဲဒၣ်လၢကစီၤပၤအခီၣ်ထံးဘျီန့ၣ် နီၢ်ကၠီလံၢ်ဒီးနီၢ်ကၠီလီန့ၣ် တဲန့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်ဒုးပနၢ်ဟူဘၣ်တၢ်ကစီၣ်လၢ နရၤလီၤဝဲဒၣ်လၢပှၤလၢအလဲၤမၤသံဝဲဒၣ်ဘီၣ်သိၣ်မ့ၢ်န့ၢ်တဂၤန့ၣ်န့ၣ် နကဒုးတ့ဒုးဖျီဒီးနဖိမုၣ် မ့တမ့ၢ်ဘၣ်ဒီး နကဒုးတ့ဒုးဖျီဒီးနဖိခွါ, ဒီးတကးဒံးဘၣ်မဲာ်ညါန့ၣ် ပနၢ်ဟူလၢနကဟ့ၣ်ဒီးတၢ်ထူးတၢ်တီၤ ဒီးကျိၣ်ဖိစ့ဖိ. အဃိသတးန့ၣ်ဒီး ပဝဲဒီပုၢ်ဝဲၢ်မုၣ်ခံဂၤန့ၣ် ယၤဒီးယဝဲၢ်နီၢ်ကၠီလံၢ်ဒီး မ့ၢ်ဝဲဒၣ်ယၤလၢပုၢ်တဂၤနီၢ်ကၠီလီန့ၣ် ပကလဲၤဃုမၤသံဝဲဒၣ်ဘီၣ်သိၣ်တဒုန့ၣ်လီၤ. ပှၢ်တုၤလၢကစီၤပၤန့ၣ် နၢ်ဟူဝဲဒၣ်လၢနီၢ်ကၠီလံၢ်ဒီးနီၢ်ကၠီလီဒီပုၢ်ဝဲၢ်မုၣ်ခံဂၤတၢ်တဲလၢကလဲၤမၤသံဝဲဒၣ်ဘီၣ်သိၣ်ဘျီန့ၣ်န့ၣ် ကစီၤပၤန့ၣ်သးခုနၤ, ကစီၤပၤန့ၣ်သးခုဝဲဒၣ်လၢပှၤလၢကမၤသံဘီၣ်သိၣ်အိၣ်လံ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်တဲန့ၢ်ဝဲဒၣ်နီၢ်ကၠီလံၢ်ဒီးနီၢ်ကၠီလီသုဒီပုၢ်ဝဲၢ်မုၣ်ခံဂၤန့ၣ်, ကဲ, နသုဒီပုၢ်ဝဲၢ်မုၣ်ခံဂၤအံၤန့ၣ် နသုမ့ၢ်ပာ်လီၤနသုသးလၢကလဲၤမၤသံဘီၣ်သိၣ်န့ၣ်န့ၣ် ပှၤလၢအမၤသံဘၣ်ဘီၣ်သိၣ်လၢအစုတဂၤန့ၣ်န့ၣ် ယကဒုးတ့ဒုးဖျီဒီးယဖိခွါ မ့တမ့ၢ်ယဖိမုၣ်, ပှၤပိာ်ခွါလၢမ့ၢ်လဲၤမၤသံဘီၣ်သိၣ်န့ၣ် ယကဒုးတ့ဒုးဖျီဒီးယဖိမုၣ်, ပှၤ ဖိသၣ်ခွါလၢမ့ၢ်မၤသံဘီၣ်သိၣ်န့ၣ် ယကဒုးတ့ဒုးဖျီဒီးယဖိမုၣ် ဒီးယကဟ့ၣ်အီၤတၢ်ထူးတၢ်တီၤ. ပှၤမုၣ်ကနီၤလၢအမ့ၢ်လဲၤမၤသံဘီၣ်သိၣ်န့ၣ် ယကဒုးတ့ဒုးဖျီဒီးယဖိခွါ. ယၤန့ၣ် ယအိၣ်ဝဲဒၣ်ဒီးယဖိခွါတဂၤ ယဖိမုၣ်တဂၤ. အဃိသတးန့ၣ်န့ၣ် နသုဒီပုၢ်ဝဲၢ်မုၣ်ခံဂၤအံၤန့ၣ် ပှၤလၢအမၤသံဘီၣ်သိၣ်န့ၢ်တဂၤန့ၣ်န့ၣ် ယကဒုးတ့ဒုးဖျီဒီးယဖိခွါ ဒီးယကဟ့ၣ်အီၤလၢယတၢ်ထူးတၢ်တီၤန့ၣ်လီၤ. ဒီးဖဲန့ၣ်ဘျီန့ၣ် နီၢ်ကၠီလံၣ်ဒီးနီၢ်ကၠီလီ သုဒီပုၢ်ဝဲၢ်ခံဂၤန့ၣ်ဒုး တဖျဲညါန့ၣ် နၢ်ဟူဝဲဒၣ်လၢစီၤပၤဟ့ၣ်လီၤတၢ်အၢၣ်လီၤဒီးတၢ်ကလုၢ်ယၤန့ၣ်ဘျီန့ၣ် အသုဒီပုၢ်ဝဲၢ်ခံဂၤဒုးကလဲၤဃုမၤသံဝဲဒၣ်ဘီၣ်သိၣ်န့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်တဲဘၣ်န့ၢ်ဝဲဒၣ်ပှၤဒီပုၢ်ဝဲၢ်မုၣ်လၢမ့ၢ်ဝဲဒၣ်နီၢ်ကၠီလံၣ်ဒီးနီၢ်ကၠီလီန့ၣ်, ခဲကနံၣ်အံၤန့ၣ် စးထီၣ်တနံၤဒီးဆူညါဆၢကတီၢ်ခဲန့ၣ် နသုလဲၤဃုမၤသံဘီၣ်သိၣ်န့ၢ်လံ. နသုလဲၤမၤသံဝဲဒၣ်ဘီၣ်သိၣ်အၢသီတဒုန့ၣ် မ့ၢ်န့ၢ်လံန့ၣ် နသုကဘၣ်ဟဲက့ၤကၠီၤပၠးယၤလၢယမဲာ်ညါ. နသုမ့ၢ်ဟဲက့ၤကၠီၤပၠးယၤလၢယမဲာ်ညါလံဘျီန့ၣ် ယမ့ၢ်ထံၣ်လၢနသုမၤသံဘီၣ်သိၣ်နီၢ်ကီၢ်ကၢ်လံဒီး ပှၤလၢအမၤသံဘီၣ်သိၣ်တဂၤန့ၣ်န့ၣ် ယကဒုးတ့ဒုးဖျီဒီးယဖိခွါန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ကၠီလံၣ်ဒီးနီၢ်ကၠီလီသုဒီပုၢ်ဝဲၢ်မုၣ် ဒီပုၢ်ဝဲၢ်ခံဂၤန့ၣ်ဒီး စံၣ်လီၤဘျီဒီးလဲၤဝဲဒၣ်လၢပှၢ်ပူၤန့ၣ် ဒီးနီၢ်ကၠီလံၣ်ဒီးနီၢ်ကၠီလီအသုဒီပုၢ်ဝဲၢ်မုၣ်ခံဂၤန့ၣ် လဲၤဝဲဒၣ်လၢပှၢ်ပူၤဘျီဒုန့ၣ်န့ၣ် ဖဲန့ၣ်ဘျီန့ၣ် မ့မ့ၢ်လၢနီၢ်ကၠီလံၣ်အီၤဒီးကဲဝဲဒၣ်အနီၢ်ယါ, မ့မ့ၢ်လၢနီၢ်ကၠီလီဒီးကဲဝဲဒၣ်အပုၢ်ဒ့မုၣ်. ဒီးနီၢ်ကၠီလံၣ်န့ၣ် တဲဘၣ်န့ၢ်ဝဲဒၣ်အဒ့မုၣ်န့ၣ်, ဒ့မုၣ်ဧၢ, မ့မ့ၢ်နၤန့ၣ်န့ၣ် နလဲၤနၤလၢ ပှၢ်ဖးဒိၣ်လၢအခံလီၤတပၤ, မ့မ့ၢ်ယၤဟီဒုန့ၣ်န့ၣ် နီၢ်နီၢ်န့ၣ်ကလဲၤဝဲဒၣ်လၢပှၢ်ခိၣ်ထီၣ်တပၤန့ၣ်လီၤ. ပကတြီတဂၤတပၤ, ဒီးပနဲနမ့ၢ်လဲၤလၢပှၢ်ခံလီၤတပၤန့ၣ်န့ၣ် နကဘၣ်ဟဲထီၣ်ဃီၤဝဲဒၣ်လၢပှၢ်ဖီခိၣ်, ယၤဟီန့ၣ်န့ၣ် ယမ့ၢ်လဲၤလၢအဖီခိၣ်တပၤန့ၣ် ယကဟဲက့ၤလီၤတြီလၢအခံလီၤ, ပကဘၣ်တိၢ်လိာ်သးဖဲပှၢ်ခၢၣ်သးန့ၣ်. ဖဲန့ၣ်ဘျီန့ၣ် နီၢ်ကၠီလံၣ်န့ၣ်တဲဘၣ်အပုၢ်ဒ့မုၣ်နီၢ်ကၠီလီယါန့ၣ်ဝံၤလီၤန့ၣ်ဒီး ခွဲးလီၤဝဲသးဒီပုၢ်ဝဲၢ်မုၣ်ခံဂၤန့ၣ် ကလဲၤဃုမၤသံဘီၣ်သိၣ်နၤဧၢ. ဒီးဘီၣ်သိၣ်အၢသီတဒုန့ၣ်ဒုး မ့ၢ်အိၣ်ဖဲလဲၣ်ဖဲလဲၣ်ဒုးတသ့ၣ်ညါဘၣ်နၤ, ဘီၣ်သိၣ်ဖးဒိၣ်တဒုန့ၣ်ဒုး အိၣ်တၢ်လီၢ်ဖဲလဲၣ်ဒုး ပှၤတသ့ၣ်ညါဘၣ်. ဖဲန့ၣ်ဒီးနီၢ်ကၠီလံၣ်ဒီးနီၢ်ကၠီလီသုဒီပုၢ်ဝဲၢ်မုၣ်ခံဂၤန့ၣ် ခွဲးလီၤသးတၢ်လီၢ်လၢကလဲၤလူၤဝဲဒၣ်တဂၤတတီၤတဂၤတတီၤ. ဒီးဖဲန့ၣ်ဘျီန့ၣ် နီၢ်ကၠီလံၣ်န့ၣ် အဝဲစးထီၣ်လဲၤဝဲဒၣ်လၢပှၢ်ခိၣ်ထီၣ်တကပၤ, မ့မ့ၢ်လၢအဒ့မုၣ်နီၢ်ကၠီလီဟီန့ၣ်ဒီး လဲၤဃီၤလီၤဝဲဒၣ်လၢပှၢ်ခံလီၤတကပၤန့ၣ်လီၤ. ဒီးနီၢ်ကၠီလံၣ်န့ၣ် အဝဲစးထီၣ်ဃီၤထီၣ်ဝဲဒၣ်လၢပှၢ်ခိၣ်ထီၣ်တကပၤန့ၣ် အဝဲဟးလူၤဃုဝဲဒၣ်ဘီၣ်သိၣ်န့ၣ်, ဟးလူၤဃုဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်န့ၣ် ဃုဃုဃုဝဲဒၣ်ဃုဝဲဒၣ်တဘၣ်ဘၣ်. ဒီးလူၤဃုကွၢ်ဝဲဒၣ်ခီၣ်လီၢ်နာ်က့သ့ၣ်ဒီး လူၤဃုကွၢ်ဝဲဒၣ်တဘၣ်ဘၣ်နီၤ, တထံၣ်ဝဲဒၣ်ခီၣ်လီၢ်ဘၣ်နၤဧၢ. ဒီးတုၤလၢနီၢ်ကၠီလံၣ်န့ၣ် အဝဲဟးလူၤဃုလူၤဃုဝဲဒၣ်ဘီၣ်သိၣ်တဒုန့ၣ် လၢပှၢ်ခိၣ်ထီၣ်န့ၣ် ဃုဝဲဒၣ်တဘၣ်ဘၣ်ဘျီန့ၣ်န့ၣ် တဖျဲညါန့ၣ်န့ၣ် အတၢ်ဆိကမိၣ်ထီၣ်လံနၤဧၢနီၤ. အတၢ်ဆိကမိၣ်ထီၣ်ဝဲဒၣ်လၢအသးပူၤန့ၣ် ယဃုဘီၣ်သိၣ်ဖးဒိၣ်တဒု ယမ့ၢ်တထံၣ်န့ၢ် ယမ့ၢ်တမၤသံဘၣ်ဘၣ်ဒီး မ့မ့ၢ်ယၤဒုး ယတန့ၢ်ဘၣ်ကစီၤပၤအဖိခွါလၢၤဘၣ်, ဒီးယတန့ၢ်ဘၣ်စ့ၢ်ကီးတၢ်နီတမံၤလၢၤဘၣ်. တၢ်ဝဲဒုး ယဒ့မုၣ်မ့ၢ်မၤသံန့ၢ်ဘီၣ်သိၣ်တဒုန့ၣ်ဒုး ယဒ့မုၣ်ဒုးကန့ၢ်ဘၣ်ကစီၤပၤအဖိခွါလီၤ. မ့မ့ၢ်ယၤဒုးတန့ၢ်ဘၣ်လၢၤဘၣ်, တၢ်ဝဲဒုးမ့ၢ်ယကဘၣ်မၤဒ်လဲၣ်နၤ. သနာ်က့ဟီဒုး ယဒ့မုၣ်မ့ၢ်န့ၢ်ဘီၣ်သိၣ်တဒုန့ၣ် မ့ၢ်မၤသံဘၣ်ဘီၣ်သိၣ်ဒုး ယမ့ၢ်ထံၣ်ယမ့ၢ်သ့ၣ်ညါဒုး ယကဘၣ်မၤသံက့ၤယဒ့မုၣ်ဒီး ယကဘၣ်က့ၤအီၣ်လံၣ်ကစီၤပၤလၢယမၤသံန့ၢ်ဘီၣ်သိၣ်တဒုန့ၣ်လီၤ. ယမ့ၢ်တမၤဒ်န့ၣ်ဘၣ်ဒုး ယၤဒုးယတန့ၢ်ဘၣ်ကစီၤပၤအဖိခွါလၢၤဘၣ်. ဒီးဖဲန့ၣ်ဘျီန့ၣ် နီၢ်ကၠီလံၣ်န့ၣ် အတၢ်ဆိကမိၣ်လၢတဂ့ၤတဝါလၢ ပုၢ်ဒ့မုၣ်နီၢ်ကၠီလီဖီခိၣ်န့ၣ် တၢ်ဆိကမိၣ်န့ၣ် ဟဲနုာ်လီၤဝဲဒၣ်ကန့ၣ် ခီဖျိလၢအဝဲန့ၣ် ဟးလူၤဃုဝဲဒၣ်ဘီၣ်သိၣ်တဒုန့ၣ် တဘၣ်ဘၣ်ဘျီန့ၣ်န့ၣ် အတၢ်ဆိကမိၣ်န့ၣ် ဟဲနုာ်လီၤဝဲဒၣ်တၢ်ဆိကမိၣ်လၢတဂ့ၤတဝါတအၢတသီဘၣ်. ဒီးဖဲန့ၣ်ဘျီန့ၣ် နီၢ်ကၠီလံၣ်န့ၣ် အဝဲဟးလူၤဃုဒီးဘီၣ်သိၣ်လီၤနၤ, အဝဲဟးလူၤဃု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 ဘီၣ်သိၣ်န့ၣ် တထံၣ်န့ၢ်ဘီၣ်သိၣ်ဘၣ်နၤ, တထံၣ်ဘီၣ်သိၣ်အခီၣ်လီၢ်ဘၣ်. ဒီးမ့မ့ၢ်လၢအဒ့မုၣ်နီၢ်ကၠီလီဟီန့ၣ်န့ၣ် အဝဲဟးလူၤဃုဝဲဒၣ်ဘီၣ်သိၣ်လၢ အဝဲပှၢ်ခံလီၤန့ၣ် ဒ်အနီၢ်တဲအီၤအသိးန့ၣ်, ဒ်အနီၢ်နီၢ်ကၠီလံၣ်တဲအီၤလၢမၢဟးလူၤဃုလၢပှၢ်ခံလီၤတပၤဒီး အဝဲဟးလူၤဃုဝဲဒၣ်လၢပှၢ်ခံလီၤလၢမုၢ်လီၤနုာ်တပၤန့ၣ် အဝဲဟးဟးဝဲဒၣ်ကယီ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 လီၤန့ၣ်န့ၣ် တဖျဲညါန့ၣ်န့ၣ် အဝဲထံၣ်ဝဲဒၣ်ဘီၣ်သိၣ်ခီၣ်လီၢ်နၤဧၢ, တဖျဲညါန့ၣ် တုၤလၢနီၢ်ကၠီလီန့ၣ် အဝဲထံၣ်ဝဲဒၣ်ဘီၣ်သိၣ်ခီၣ်လီၢ်ဘျီန့ၣ် အဝဲပလီၢ်သးလံနၤဧၢ, ဖဲန့ၣ်ဘျီန့ၣ်ဆိကမိၣ်ဝဲဒၣ် အါ တၢ်ဝဲဒုးဘၣ်ဒီးဒုးကဘူးလီၤဒီးဘီၣ်သိၣ်အိၣ်တၢ်လီၢ်လံ, ကဘၣ်ပလီၢ်သးလီၤ. ဒီးနီၢ်ကၠီလီၢ်န့ၣ် စးထီၣ်ဖဲအဝဲထံၣ်ဝဲဒၣ်ဘီၣ်သိၣ်အခီၣ်ယီၢ်လီၢ်ဘျီန့ၣ်န့ၣ် အဝဲကၠီလီၤဝဲဒၣ်ဒီးအချံၣ်ဒီးနးန့ၣ် ပလီၢ်သူၣ်ပလီၢ်သးမူနီၢ်လီၤနၤ. ဒီးအဝဲဒၣ်လၢမ့ၢ်ထံၣ်ဘီၣ်သိၣ်ဒီးဝဲဒုးကဘၣ်ယါလီၤ. ဒီးအဝဲလဲၤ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 ဝဲဒၣ်ဘျီန့ၣ်န့ၣ်နီၤ, လၢတဖျးမဲာ်အတီၢ်ပူၤန့ၣ် ထံၣ်ဝဲဒၣ်လၢ ပှၤကညီဖိသၣ်နီၢ်ဆံးကိးဖိတဂၤ သးပှၢ်လံနၤ, အနီၢ်ဆံးကိးဖိလီၤ, အနီၢ်ဖုၣ်ဖုၣ်ဖိ, အိၣ်ဝဲဒၣ်လၢသ့ၣ်ထူၣ်ခီၣ်ထံးန့ၣ် ကၠီဝဲဒၣ်ဒီးဘီဒီးနးဖးထီတဘ့ၣ် ကၠီဝဲဒၣ်ဒီးဘီဒီးနးဖးထီကံန့ၣ် တကပၤတဘ့ၣ်ဘျီန့ၣ်န့ၣ်နီၤ, ဖဲန့ၣ်ဘျီန့ၣ်န့ၣ် ပကတဲပှၤနီၢ်ဖုၣ်ဖုၣ်သးပှၢ်ဖိတဂၤန့ၣ် တဲဘၣ်န့ၢ်ဝဲဒၣ်နီၢ်ကၠီလီၢ်န့ၣ်, ဖိသၣ်ဖိဧၢ, နကလဲၤဖဲလဲၣ် ဖိဒိၣ်မုၣ်. ဒီးဖဲန့ၣ်ဘျီန့ၣ်န့ၣ် နီၢ်ကၠီလီၢ်န့ၣ် ကွၢ်ဝဲဒၣ်ဒီးပှၤတဂၤဒီးအနီၢ်ဖုၣ်ဖုၣ်ဖိနီၢ်ဆံးကိးဖိသးပှၢ်ကုၢ်, တထံၣ်ဘၣ်နီၢ်ခဲနီၢ်ခီလဲၣ်, ပှၤတဂၤသးပှၢ်ကုၢ်နီၢ်ဖုၣ်တိာ်ကျံၤ. ဒီးဖဲန့ၣ်ဘျီန့ၣ် နီၢ်ကၠီလီၢ်န့ၣ် တဲဘၣ်န့ၢ်အီၤန့ၣ် ဒီးယလဲၤနီၢ်ကံၣ်နီၢ်ကၠိဝဲလဲၣ်, ယဆိကမိၣ်သးဒီး ယကဟဲဟးလူၤဃုဘၣ်ပှၤတဲဘီၣ်သိၣ်ဖးဒိၣ်လၢအၢသီအိၣ်တဒု, ဒီးအဃိသတးန့ၣ်ဒီး ယဆိကမိၣ်သးမ့ၢ်ဘီၣ်သိၣ်တဒုန့ၣ် မ့ၢ်အိၣ်ဖျဲၣ် ယကလူၤဃုမၤသံဘၣ်တထံၣ်မး. ဒီးနတၢ်န့ၣ်ဒီး နဟးလူၤဃုမၤသံဘီၣ်သိၣ်ဒီး နဟးညီတဂၤလၢ်, နတၢ်န့ၣ် နဟးဒီးနဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးက့သၢ. ဒီးမ့မ့ၢ်နီၢ်ကၠီလီၢ်ဒုဒီး တဲဘၣ်န့ၢ်ဝဲဒၣ်တၢ်ဖုၣ်တိာ် ဖိသၣ်ဒ်သိးပကတဲဖိသၣ်ဒုတမ့ၢ်ယဲဘၣ်နီၤ, တၢ်သးပှၢ်လံယဲ. ဒီးဖဲန့ၣ်ဘျီဒီး နဟးန့ၣ်န့ၣ် နကမၤဒ်လဲၣ် နတၢ်န့ၣ်. ဒီးပှၤတဂၤန့ၣ် တဲဘၣ်န့ၢ်ဝဲဒၣ်နီၢ်ကၠီလီၢ်န့ၣ်, ဒီးနီၢ်ကၠီလီၢ်ဟီဒုန့ၣ်ဒီး တဲဘၣ်န့ၢ်အီၤဒီး မၤကၢ်လီၤမၤဘၣ် တၢ်ပှၤတဲဘၣ်လၢဟးလူၤဃုမၤသံဘီၣ်သိၣ်ဒီး ပဟးလူၤဃုမၤသံ, နာ်က့သ့ၣ်ဟီဒုဒီး လၢပဟးလၢပှၢ်ပူၤဟီဒီး ပတၢ်ဘၣ်ယိၣ်ဘၣ်ဘှီအိၣ်ဒီး ပဟးကၠီပျီဒီးဘီဒီးနးဒီးချံၣ်မနုၤမတၤယါ, ဒ်သိးလၢပကဒီသဒၢလီၤဝဲဒၣ်ပနီၢ်ကစၢ်သးဒီး ဖဲန့ၣ်ဘျီန့ၣ် ပကတဲပှၤသးပှၢ်လၢနီၢ်ဖုၣ်တိာ်ကျံၤ ဖုၣ်ဖုၣ်ဖိတဂၤန့ၣ် တဲဘၣ်န့ၢ်ဝဲဒၣ်နီၢ်ကၠီလီၢ်န့ၣ်, တၢ်လၢဘီၣ်သိၣ်တဒုန့ၣ်န့ၣ်, ဘီၣ်သိၣ်တဒုန့ၣ် ပှၤမၤသံအီၤန့ၣ် တမ့ၢ်တၢ်ကလီကလးဘၣ်. ဘီၣ်သိၣ်တဒုန့ၣ် ပှၤကမၤသံအီၤန့ၣ် တမ့ၢ်ညီညီဘၣ်. တၢ်လၢဘီၣ်သိၣ်တဒုန့ၣ် နကခးအီၤဒီးကျိနာ်က့သ့ၣ်န့ၣ် နခးဒီးကျိတပိၢ်ဘၣ်. နမ့ၢ်ဆဲးဒီးဒီနာ်က့သ့ၣ် နဆဲးတနုာ်ဘၣ်. ပှၤမၤသံအီၤန့ၣ် အကျိၤအကျဲအိၣ်. အဃိသတးန့ၣ်န့ၣ် ပှၤကဘၣ်မၤသံအီၤကကလဲၣ်န့ၣ်န့ၣ် ယကတဲပၠးဘၣ်နၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ ပှၤသးပှၢ် ပကတဲပှၢ်ကစၢ်န့ၣ် တဲဘၣ်နီၢ်ကၠီလီၢ်န့ၣ်, တၢ်ဖိဒိၣ်မုၣ်ဧၢ, ဘီၣ်သိၣ်တဒုန့ၣ်န့ၣ် နမ့ၢ်ကမၤသံအီၤန့ၣ် နကဘၣ်မၤသံအီၤကျဲကလဲၣ်န့ၣ် ယကတဲပၠးဘၣ်နၤ. ဒီးဖဲန့ၣ်ဘျီန့ၣ် ပှၢ်ကစၢ်န့ၣ် တဲဘၣ်ဝဲဒၣ်နီၢ်ကၠီလီၢ်န့ၣ်, ဘီၣ်သိၣ်တဒုဒ်သိးနမၤသံအီၤကန့ၢ်အဂီၢ်န့ၣ်န့ၣ် ယကဟ့ၣ်နၤခိၣ်ဖၢၣ်တဘ့ၣ်. ခိၣ်ဖၢၣ်တဘ့ၣ်န့ၣ်န့ၣ် နကဘၣ်စၢထီၣ်အီၤဝဲလၢနဘီလိၤ. နမ့ၢ်စၢထီၣ်လၢနဘီလိၤန့ၣ်န့ၣ် နဆဲးဝဲဒၣ်ဘီၣ်သိၣ်တဒုန့ၣ်ကနုာ်လီၤဒီး ဘီၣ်သိၣ်တဒုန့ၣ်ကသံလီၤ. နမ့ၢ်တစၢထီၣ်လၢနဘီလိၤဘၣ်န့ၣ်န့ၣ် ဘီၣ်သိၣ်တဒုန့ၣ် နဆဲးအီၤလၢနဘီတနုာ်ဘၣ်. နဆဲးအီၤနာ်က့သ့ၣ်တသံဘၣ်. အဃိသတးန့ၣ်န့ၣ် ဒ်သိးနမၤသံဘီၣ်သိၣ်တဒုကန့ၢ်အဂီၢ်န့ၣ်န့ၣ် ယကဟ့ၣ်ဒုးနၤခိၣ်ဖၢၣ်တဘ့ၣ်, ဒီးနစၢထီၣ်လၢနဘီလိၤဘျီန့ၣ် ဖဲန့ၣ်ဘျီန့ၣ်ဒီး နမ့ၢ်လဲၤလီၤန့ၣ်န့ၣ် နကထံၣ်ဝဲဒၣ်ဘီၣ်သိၣ်အိၣ်ဝဲဒၣ်တဒု, ဒီးဘီၣ်သိၣ်တဒုန့ၣ်န့ၣ် အိၣ်ဝဲဒၣ်လၢလ့ဖးဒိၣ်အပူၤ. ဒီးကျဲလၢနကဘၣ်လဲၤန့ၣ်န့ၣ် ယကတဲပၠးဘၣ်နၤ, ဒီးနလဲၤပိာ်ကျဲလၢယတဲပၠးဘၣ်န့ၣ် တဘိလိၤလိၤန့ၣ်ဒီး နလဲၤမ့ၢ်တုၤဝဲဒၣ်လၢလ့တဖျၢၣ်အပူၤန့ၣ်န့ၣ် နကထံၣ်ဝဲဒၣ်ဘီၣ်သိၣ်လၢအၢသီတဒုန့ၣ် အိၣ်ဝဲဒၣ်ဖဲန့ၣ်လီၤ. ဒီးဘီၣ်သိၣ်တဒုန့ၣ်န့ၣ် တုၤလၢနမ့ၢ်ထံၣ်အီၤဘျီန့ၣ်န့ၣ် နကဘၣ်ဆဲးအီၤဒီးဘီလၢ နစၢလီၤဒီးနခိၣ်ဖၢၣ်တဘ့ၣ်န့ၣ်, ဖဲန့ၣ်ဘျီန့ၣ်န့ၣ် ဘီၣ်သိၣ်တဒုန့ၣ် ကသံဝဲဒၣ်တဘျီဃီန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲနီၢ်ကၠီလီၢ်န့ၣ် တုၤလၢပှၢ်ကစၢ်ဖုၣ်ဖုၣ်ဖိတဂၤန့ၣ် တဲပၠးဘၣ်ယၤန့ၣ်ဝံၤဘျီဒီး ပှၢ်ကစၢ်န့ၣ်ဟ့ၣ်လီၤဝဲဒၣ်နီၢ်ကၠီလီၢ်န့ၣ် အခိၣ်ဖၢၣ်တဘ့ၣ်န့ၣ်ဃဲး ဒီးတုၤလၢနီၢ်ကၠီလီၢ်န့ၣ် န့ၢ်လီၤဝဲဒၣ် ဟံးလီၤဝဲဒၣ်ခိၣ်ဖၢၣ်လၢပှၢ်ကစၢ်ဟ့ၣ်လီၤအဝံၤဘျီန့ၣ်န့ၣ်, နီၢ်ကၠီလီၢ်န့ၣ် စၢလီၤဝဲဒၣ်ခိၣ်ဖၢၣ်တဘ့ၣ်န့ၣ်လၢအဘီလိၤ. ဒီးတုၤလၢအစၢထီၣ်ဝဲဒၣ်ဝံၤဘျီဒုန့ၣ်န့ၣ် ပှၢ်ကစၢ်န့ၣ်တဲဘၣ်န့ၢ်နီၢ်ကၠီလီၢ်န့ၣ်, တၢ်ပိာ်မုၣ်ဧၢ, အဝဲဒၣ်လၢပှၢ်တဘ့ၣ်ပူၤန့ၣ်ဟဲန့ၣ်န့ၣ် တၢ်လီၤဘၣ်ယိၣ်လၢနဂီၢ်န့ၣ်မ့ၢ်တၢ်မနုၤလဲၣ်. ဒီးတုၤလၢပှၢ်ကစၢ်န့ၣ် ကးနီၢ်ကၠီလီၢ်ယၤန့ၣ်ဘျီဒီး နီၢ်ကၠီလီၢ်န့ၣ် တဲဘၣ်န့ၢ်ဝဲဒၣ်ပှၢ်ကစၢ်န့ၣ်, ပှၢ်လၢယဟဲတၢ်လီၢ်ဖဲအံၤလၢတၢ်လီၤဘၣ်ယိၣ်လၢယဂီၢ်ဒိၣ်ကတၢၢ်န့ၣ်န့ၣ် မ့ၢ်ဒၣ်ဘီၣ်သိၣ်တဒုအံၤလီၤ. ဘီၣ်သိၣ်တဒုန့ၣ် မ့ၢ်ဒၣ်တၢ်လီၤပျံၤလီၤဖုးလီၤဘၣ်လိၣ်လၢယိၣ်လၢယဂီၢ်အဒိၣ်ကတၢၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပှၢ်ကစၢ်တဂၤန့ၣ် တဲဘၣ်န့ၢ်ဝဲဒၣ်နီၢ်ကၠီလီၤန့ၣ်, တၢ်လၢအလီၤဘၣ်ယိၣ်လၢနဂီၢ်ဒီးလီၤပျံၤလီၤဖုးအအၢသီလၢနဂီၢ်န့ၣ် တမ့ၢ်ဘီၣ်သိၣ်တဒုန့ၣ်ဘၣ်. တၢ်လၢအလီၤဘၣ်ယိၣ်ဒီးတၢ်လၢအလီၤပျံၤလီၤဖုးအအၢသီလၢနဂီၢ်န့ၣ် မ့ၢ်ဒၣ်ပှၤလၢအိၣ်ဘူးလၢနကပၤ, မ့ၢ်ဒၣ်နဒီပုၢ်ဝဲၢ်မုၣ်အဒိၣ်လၢနီၢ်ကၠီလံန့ၣ်လီၤ. တုၤလၢနီၢ်ကၠီလီၤန့ၣ် နၢ်ဟူဝဲဒၣ်ပှၢ်ကစၢ်တဂၤန့ၣ် တဲဘၣ်အီၤလၢတၢ်လီၤဘၣ်ယိၣ်တၢ်အၢတၢ်သီလၢအဂီၢ်န့ၣ် မ့ၢ်ဝဲဒၣ်နီၢ်ကၠီလံဘျီန့ၣ်န့ၣ် အဝဲန့ၣ်တနာ်ဝဲဒၣ်ပှၢ်ကစၢ်တဂၤန့ၣ် အတၢ်တဲဝဲလၢၤဘၣ်နီၤ. အဝဲတဲန့ၢ်ပှၢ်ကစၢ်န့ၣ်, ပှၢ်ကစၢ်ဧၢ, နတဲယၤလၢတၢ်လၢအလီၤဘၣ်ယိၣ်ဒီးအလီၤပျံၤလီၤဖုးအၢသီလၢယဂီၢ်န့ၣ် မ့ၢ်ဝဲဒၣ်ယနီၢ်နီၢ်ကၠီလံဒီးယတနာ်ဘၣ်နီၤ. နီၢ်ကၠီလံန့ၣ် အမ့ၢ်ဒၣ်ယဒီပုၢ်ဝဲၢ်အယ့, မ့ၢ်ဝဲဒၣ်ယဒီပုၢ်ဝဲၢ်ယနီၢ်နီၢ်ကီၢ်ကီၢ်လၢယမိၢ်အိၣ်ဖျဲၣ်လီၤတအီတဂၤ. အဃိသတးန့ၣ်န့ၣ် ကဘၣ်ကဲဝဲဒၣ်ပှၤလၢအလီၤဘၣ်ယိၣ်လၢယဂီၢ် တၢ်လီၤပျံၤလီၤဖုးတၢ်အၢတၢ်သီလၢယဂီၢ်ဒီး ယတနာ်ဘၣ်. ဒီးဖဲန့ၣ်ဘျီန့ၣ် ပှၢ်ကစၢ်န့ၣ် တဲဘၣ်န့ၢ်ဝဲဒၣ်နီၢ်ကၠီလီၤန့ၣ်, ဒီးနမ့ၢ်တနာ်ဘၣ်ဒီးခိးကွၢ်သၢ, နခိးကွၢ်ဝဲနနီၢ်တၢ်အိၣ်သးမ့ၢ်ကမၤသးဒ်လဲၣ်. နနီၢ်နီၢ်ကၠီလံဒီး မ့ၢ်တၢ်လီၤဘၣ်ယိၣ်တၢ်အၢတၢ်သီလၢနဂီၢ်အဒိၣ်ကတၢၢ်တခါလီၤ. ဒီးဖဲန့ၣ်ဘျီန့ၣ်န့ၣ် အဝဲဒၣ်ပှၢ်ကစၢ်န့ၣ်တဲဘၣ်နီၢ်ကၠီလီၤ, ခဲအံၤဒုးနလဲၤသ့လံ, ယကတဲပၠးဘၣ်နၤကျဲလၢဘီၣ်သိၣ်အၢသီတဒုန့ၣ်အိၣ်တၢ်လီၢ်ဖဲလဲၣ်. ဒီးနမ့ၢ်လဲၤဝဲဒ်သိးယတဲနၤကျဲန့ၣ်ဒုးဒီး နကထံၣ်ဘၣ်ဘီၣ်သိၣ်တဒုန့ၣ်အိၣ်တၢ်လီၢ်ဖဲန့ၣ်လီၤ. ဒီးဖဲန့ၣ်ဘျီန့ၣ် ပှၢ်ကစၢ်န့ၣ်တဲပၠးဘၣ်နီၢ်ကၠီလီၤန့ၣ်ကျဲလၢကဘၣ်လဲၤဝဲဒၣ်လၢဘီၣ်သိၣ်ဖးဒိၣ်တဒုန့ၣ်အိၣ်တၢ်လီၢ်. ဒီးနမ့ၢ်လဲၤဖဲန့ၣ်လိၤလိၤန့ၣ် ကျဲကတၢၢ်န့ၣ် နကထံၣ်ဝဲဒၣ်လ့ဖးဒိၣ်တဖျၢၣ်. ဒီးလၢလ့ဖးဒိၣ်တဖျၢၣ်အပူၤန့ၣ် ဘီၣ်သိၣ်ဖးဒိၣ်တဒုန့ၣ် ကအိၣ်ဝဲဒၣ်ဖဲန့ၣ်န့ၣ်လီၤ. ဒီးတုၤလၢပှၢ်ကစၢ်န့ၣ်တဲဘၣ်နီၢ်ကၠီလီၤလၢတၢ်ဂ့ၢ်တၢ်ကျိၤယါန့ၣ်ဝံၤဘျီန့ၣ် နီၢ်ကၠီလီၤန့ၣ် ကၠီလီၤဝဲဒၣ်ဒီးအချံၣ်, ဒီးအဘီလၢအစၢလီၤဝဲဒၣ်ဒီးခိၣ်ဖၢၣ်တဘ့ၣ်လၢပှၢ်ကစၢ်ဟ့ၣ်အီၤ ဒီးအဝဲလဲၤဝဲဒၣ်လၢပှၢ်ဖးဒိၣ်အပူၤလၢဘီၣ်သိၣ်အိၣ်တၢ်လီၢ်န့ၣ်လီၤ. ဒီးနီၢ်ကၠီလီၤန့ၣ် အဝဲလဲၤဝဲဒၣ်ကျဲဒ်သိးလၢပှၢ်ကစၢ်တဂၤန့ၣ်တဲဘၣ်အသိးန့ၣ်လီၤ. ဒီးနီၢ်ကၠီလီၤန့ၣ် အဝဲလဲၤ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 ဘျီန့ၣ်န့ၣ် ဃီၤထီၣ်ဝဲဒၣ်ဘီၣ်သိၣ်အခီၣ်ယီၢ်လီၢ်န့ၣ်, ဒီးအဝဲလဲၤလဲၤလဲၤဘျီန့ၣ် တုၤဝဲဒၣ်လၢလ့ဖးဒိၣ်တဖျၢၣ်န့ၣ်, တုၤဝဲဒၣ်လၢလ့ဖးဒိၣ်တဖျၢၣ်န့ၣ်အိၣ်တၢ်လီၢ်ဘျီန့ၣ်န့ၣ် လ့ဖးဒိၣ်တဖျၢၣ်န့ၣ်အိၣ်ဝဲဒၣ်ဒီးအပူၤတဆူ. ဖဲန့ၣ်ဘျီန့ၣ် နီၢ်ကၠီလီၤန့ၣ် သ့ၣ်ညါဝဲဒၣ်လံ ဒ်သိးပှၢ်ကစၢ်တဲအီၤအသိးန့ၣ်ဒုး ဘီၣ်သိၣ်တဒုန့ၣ် ကဘၣ်အိၣ်ဝဲဒၣ်ဖဲလၢလ့တဖျၢၣ်န့ၣ်အပူၤလီၤ. လ့ပူၤတပူၤလၢတၢ်လီၢ်ဖဲန့ၣ်န့ၣ် ကဘၣ်မ့ၢ်ဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်အပူၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ကၠီလီၤန့ၣ် အဝဲလဲၤဝဲဒၣ်လၢလ့ပူၤတပူၤန့ၣ် ခိၣ်ထီၣ်ဘျီန့ၣ် နၢ်ဟူဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ် ကိးသီၣ်နၤ. တုၤလၢအနၢ်ဟူဝဲဒၣ်ဘီၣ်သိၣ်တဒုန့ၣ် ကိးသီၣ်ဘျီဒုန့ၣ်န့ၣ် အဝဲလဲၤလီၤဝဲဒၣ်လၢလ့ပူၤဖးဒိၣ်အပူၤန့ၣ်, အဝဲလဲၤလီၤဝဲဒၣ်လၢလ့ပူၤဖးဒိၣ်ပူၤလီၤန့ၣ် အဝဲကိးလီၤဝဲဒၣ်လၢကလုၢ်, ဘီၣ်သိၣ်ဖးဒိၣ်တဒုန့ၣ် အိၣ်ဖဲလဲၣ် ဟဲထီၣ်တထံၣ်. ပှၤတုၤလၢနီၢ်ကၠီလီၤန့ၣ် အဝဲကိးလီၤလၢကလုၢ်ဖးဒိၣ်ယါန့ၣ်ဘျီန့ၣ်န့ၣ် ဘီၣ်သိၣ်ဖးဒိၣ်တဒုန့ၣ် ကလုၢ်လီၤပ့ၤဆွံနၤ, ဘီၣ်သိၣ်တဒုန့ၣ်တကိးလၢၤဘၣ်နၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ကၠီလီၤန့ၣ် အဝဲကွၢ်ခိၣ်ကွၢ်ခံ ကွၢ်တၢ်လံကျိၣ်လံကျိၣ်ဒီး ဘီၣ်သိၣ်တဒုတနၢ်ဟူကိးသီၣ်လၢၤ တုၤလၢယဟဲတုၤတၢ်ကိးပူၤလီၤ. တဖျါညါန့ၣ်ဘျီဒုန့ၣ်န့ၣ် နီၢ်ကၠီလီၤန့ၣ် ဆိကမိၣ်လီၤဝဲဒၣ်အါအါ တၢ်အံၤဒုး ယမ့ၢ်အိၣ်ဒံးလၢလ့ကိးပူၤဒုးတကဲလီၤဘၣ် ဒီးတၢ်ခံးတၢ်တကပီၤဒိၣ်ဒိၣ်ဘၣ်ကါ, ဘီၣ်သိၣ်ဖးဒိၣ်တဒုမ့ၢ်ဟဲထီၣ်တဖိယါဒုး ယမၤတဘၣ်လၢၤဘၣ် ဝဲဒုးယကဘၣ်က့ၤထိၣ်အိၣ်ခိးဘီၣ်သိၣ်တဒုလၢလ့ပူၤခိၣ်ထီၣ်လၢတၢ်ကပီၤလီၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ကၠီလီၤန့ၣ် အဝဲဟဲက့ၤထီၣ်ဒၣ်လၢလ့ပူၤခိၣ်ထီၣ်နၤ, ဘၣ်ယိၣ်ဝဲဒၣ်လၢမ့ၢ်လဲၤဝဲလီၤလ့ပူၤယီၤယီၤဒီး ဘီၣ်သိၣ်တဒုန့ၣ် ကဟဲတဖိအ့ၣ်အီၤဒီး တထံၣ်ချုးဝဲဒၣ်ဘၣ်. ဒီးနီၢ်ကၠီလီၤန့ၣ် က့ၤထီၣ်အိၣ်ဝဲဒၣ်လၢလ့ပူၤခိၣ်ထီၣ်ဘျီန့ၣ် ကိးလီၤဒီးလၢကလုၢ်ဒီး ဟဲ, ဘီၣ်သိၣ်ဖးဒိၣ်တဒုန့ၣ် အိၣ်ဖဲလဲၣ် ဟဲထီၣ်လၢတၢ်ချၢဒံးဒံး. ပှၤနီၢ်ကၠီလီၤန့ၣ် ကိးဃးထီၣ်လၢကလုၢ်ဖးဒိၣ်ယါန့ၣ်ဘျီ တဖျါညါန့ၣ် ဘီၣ်သိၣ်ဖးဒိၣ်တဒုန့ၣ် မ့ၢ်ကၠီမကၠးဟဲပၢထီၣ်လၢနီၢ်ကၠီလီၤန့ၣ် တဖိတဖုတဲာ်ဝဲဒၣ်နီၢ်ကၠီလီၤန့ၣ် ကိးလီၤဝဲဒၣ်လၢကလုၢ်ဖးဒိၣ်န့ၣ် ဟွးဒ်အီၤန့ၣ် ဟဲဖုတဖိတဲာ်ဝဲဒၣ်နီၢ်ကၠီလီၤဒံး, နီၢ်ကၠီလီၤဖျိးတဆ့ပာ်နၤ. တုၤလၢနီၢ်ကၠီလီၤန့ၣ် ဖျိးတဆ့လီၤဒုန့ၣ် နီၢ်ကၠီလီၤန့ၣ် ဟိးဆၢထၢၣ်ဒီးဘီဖးထီတဘ့ၣ်နၤ. တဖျါညါန့ၣ်ဒုး ဘီၣ်သိၣ်ဖးဒိၣ်တဒုန့ၣ် ဟိးဆၢထၢၣ်လီၤဒုး ကိးလီၤဝဲဒၣ်လၢကလုၢ်ဖးဒိၣ်န့ၣ် ဟွးဟွး ကိးလီၤဖးဒိၣ်လီၤ အါလီၤဝဲဒၣ်ကိာ်ပူၤဖးလဲၢ်နၤ. ဘီၣ်သိၣ်ဖးဒိၣ်တဒုန့ၣ် အါလီၤဝဲဒၣ်လၢအကိာ်ပူၤဖးလဲၢ်လီၤဒီး အံးလီၤဝဲဒၣ်ဒီးအမဲန့ၣ် မဲအိၣ်ဖးထီနၤ မဲာ်ကွဲဖးထီဝဲဒၣ်ခံဘ့ၣ်, ဒီးနီၢ်ဆူၣ်န့ၣ် အိၣ်ဝဲဒၣ်လီၤကစဲၤဖးထီနၤ. ဖဲန့ၣ်ဘျီန့ၣ် နီၢ်ကၠီလီၢ်န့ၣ် နီၣ်လီၤဝဲဒၣ်လၢအပှၢ်ကစၢ်တဲဘၣ်လၢ နမ့ၢ်ဆဲးဝဲဒၣ်ဘီၣ်သိၣ်တဒုန့ၣ်ဒီးဘီန့ၣ်န့ၣ် ဘီၣ်သိၣ်တဒုန့ၣ်ကသံလီၤ. ဖဲန့ၣ်ဘျီန့ၣ် နီၢ်ကၠီလီၢ်န့ၣ် ကၠီထီၣ်ဝဲဒၣ်ဒီးအဘီဖးထီတဘ့ၣ်လီၤဒီး ညိၣ်လီၤဝဲဒၣ်အဘီဖးထီလီၤန့ၣ်နီၤ. တဖျဲညါန့ၣ် ဝဲကိးပသူလီၤလၢကလုၢ်ဖးဒိၣ်န့ၣ် ဘီၣ်သိၣ်ဖးဒိၣ်တဒု ယကမၤသံက့ၤနၤလီၤ. ဒီးဘီၣ်သိၣ်ဖးဒိၣ်တဒုန့ၣ်က့ ကိးပသူလီၤလၢကလုၢ်ဖးဒိၣ်ဘျီန့ၣ် ဟဲစံၣ်တဖိကတဲာ်ဝဲဒၣ်နီၢ်ကၠီလီၢ်န့ၣ်, ဒီးနီၢ်ကၠီလီၢ်နာ်က့သ့ၣ်နာ်က့ ဟိးဆၢထၢၣ်လၢစ့ၢ်လီၤ ဆီယီၤလီၤဝဲဒၣ်ဒီးအဘီဖးထီတဘ့ၣ်လီၤန့ၣ်, တၢခံသၢတဖျၢၣ်နၢ်ဃီန့ၣ် ဘီၣ်သိၣ်အီၤဒီးဟဲစံၣ် နီၢ်ကၠီလီၢ်ဒီးဟဲစံၣ် ခံဂၤန့ၣ် ပကတဲဘီၣ်သိၣ်တဒုဒီးနီၢ်ကၠီလီၢ်န့ၣ် စံၣ်တဖိတဲာ်လီၤသးလၢစ့ၢ်လီၤန့ၣ် နီၢ်ကၠီလီၢ်န့ၣ် ဆဲးဝဲဒၣ်ဘီၣ်သိၣ်ဂိၤဃံကပၤန့ၣ် ဆဲးဝဲဒၣ်ဒီးအဘီတဘ့ၣ်န့ၣ်ဘျီန့ၣ် တဖျၢၣ်န့ၣ် ဘၣ်ဝဲတီတီ ဘီၣ်သိၣ်န့ၣ် အဂိၤဃံကပၤဖဲအသးပူၤထီၣ်လီၤန့ၣ်ဒီး ဘီၣ်သိၣ်တဒုန့ၣ် လီၤဃံအီၣ်ပြီဒီးသံနီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ကၠီလီၢ်န့ၣ် ဆဲးသံဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်န့ၢ်လီၤန့ၣ် နီၢ်ကၠီလီၢ်န့ၣ် ကွၢ်ဝဲဒၣ် ဘီၣ်သိၣ်တဒုမၤသးဒ်လဲၣ် တဖျၢၣ်ညါန့ၣ် နအိၣ်မုာ်ဧါ. ဒီးဖဲန့ၣ်ဘျီန့ၣ် ဘီၣ်သိၣ်ဖးဒိၣ်တဒုန့ၣ်သံဝဲဒၣ်ဒီးသွံၣ်လီၤပှီၤယုၢ် ဒီးနီၢ်ကၠီလီၢ်န့ၣ် တုၤလၢအဆဲးသံဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်ဝံၤလီၤန့ၣ်န့ၣ် အဝဲထုးလီၤက့ၤဝဲဒၣ်အဘီတဘ့ၣ်န့ၣ်, ထုးလီၤက့ၤဝဲဒၣ်အဘီတဘ့ၣ်န့ၣ်ဝံၤလီၤဒုန့ၣ်န့ၣ် တဖျၢၣ်န့ၣ် နီၢ်ကၠီလီၢ်ဒုကဘၣ်မၤဒ်လဲၣ်, တၢ်ဝဲဒုဆဲးသံဘီၣ်သိၣ်ဝံၤလံဒု ကဘၣ်က့ၤယီၤက့ၤဘီၣ်သိၣ်တဒုလၢကစီၤပၤနူၢ်လီၤ. တၢ်မ့ၢ်က့ၤယီၤကန့ၢ်ဒီးအဘီၣ်သိၣ်တဒုတပြံသးနၤတဒုဒီး ဖဲန့ၣ်ဘျီန့ၣ် နီၢ်ကၠီလီၢ်န့ၣ် ဆိကမိၣ်လီၤဝဲဒၣ်တၢ်အံၤဒီး ကဃုကိးဝဲဒၣ်က့ၤအနီၢ်နီၢ်ကၠီလံဒီး လူၤဃုကိးတဘၣ်လၢၤ. သနာ်က့အီၤန့ၣ်မၤတဘၣ်ဘၣ်, ဝဲဒုကဘၣ်က့ၤယီၤဒီးကဘၣ်က့ၤယီၤလီၤ, ဒ်သိးကစီၤပၤကနၤအဂီၢ်ဒီး မ့ၢ်က့ၤတဲလၢမၤသံဘီၣ်သိၣ်ယိယိဒီး ကစီၤပၤတနၤဘၣ်, ကဘၣ်က့ၤယီၤပၠးကစီၤပၤဝံၤမးဒီးကစီၤပၤကနၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ကၠီလီၢ်န့ၣ် ဝဲယီၤလီၤဝဲဒၣ်ဘီၣ်သိၣ်တဒုန့ၣ်နီၤ, ယီၤလီၤဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်လီၤ ဝဲဟဲက့ၤလီၤ. အဝဲဟဲက့ၤ ဟဲက့ၤ ဟဲက့ၤ ယီၤဝဲဒၣ် ကၠိကိကိ ကၠိကိကိ ဟဲက့ၤ ဟဲက့ၤလီၤန့ၣ် ဒီးတၢ်ဘီၣ်သိၣ်ဒီတဒုညါဒီးယီၤတဂၤဒီးလီၤဘှံးနီၤ. ဒီးအဝဲဟဲက့ၤယီၤဝဲဒၣ်ဘီၣ်သိၣ်တဒုန့ၣ်ဘျီဒုန့ၣ်န့ၣ် ဟဲက့ၤယီၤဝဲဒၣ်လၢကျဲတကုာ်လီၤဒီး ဟဲက့ၤတုၤဝဲဒၣ်လၢထံကျိနံၤ ပကတဲတုၤဝဲဒၣ်လၢပှၢ် ဘူးလီၤဝဲဒၣ်လၢပှၢ်ချၢနၤဖဲန့ၣ် ဘူးလီၤဝဲဒၣ်လၢပှၢ်ချၢဘျီဒုန့ၣ်န့ၣ် အဝဲဟဲက့ၤတုၤဝဲဒၣ်လၢထံကျိနံၤလီၤဒီး အဝဲစၢးလီၤဝဲဒၣ်ဘီၣ်သိၣ်တဒုန့ၣ်လၢထံကျိနံၤကပၤန့ၣ် စၢးလီၤဝဲဒၣ်လၢထံကျိနံၤကပၤလီၤဒီး နီၢ်ကၠီလီၤန့ၣ် အဝဲကအိၣ်ဘှံးအိၣ်သါနၤဧၢ. အဝဲအိၣ်ဘှံးအိၣ်သါလီၤဒီးတၢ်ဘှံးတၢ်တီၤလီၤဒီး သ့ၣ်စုသ့ၣ်ခီၣ်ပျၢ်မဲာ်ပျၢ်နါလီၤဒီး အီထံဆံၣ်နီၤ အိၣ်ဘှံးလၢထံကျိနံၤကပၤဃဲ ဖဲလၢနီၢ်ကၠီလီၤန့ၣ် အဝဲဆ့ၣ်နီၤအိၣ်ဘှံးဝဲဒၣ်လၢထံကျိနံၤကပၤဆၢကတီၢ်န့ၣ်န့ၣ် ဖဲန့ၣ်ဘျီန့ၣ် အနီၢ်နီၢ်ကၠီလံၢ်န့ၣ် ဟဲက့ၤလံနၤဧၢ. အနီၢ်နီၢ်ကၠီလံၢ်ဒုးဟးဃုဘီၣ်သိၣ်တဘၣ်ဘၣ်နၤ. ဟးဃုဘီၣ်သိၣ်တဒုန့ၣ်တဘၣ်လီၤ ဟဲက့ၤဝဲဒၣ်လၢထံကျိနံၤလီၤဒီး ထံၣ်ဝဲဒၣ်လၢအဒ့မုၣ်နီၢ်ကၠီလီၤန့ၣ် ဆ့ၣ်နီၤအိၣ်ဝဲဒၣ်လၢထံကျိကပၤနံၤဒီးဘီၣ်သိၣ်တဒု တုၤလၢအဝဲထံၣ်ဝဲဒၣ်အဒ့မုၣ်နီၢ်ကၠီလီၤအိၣ်ဝဲဒၣ်ဒီးဘီၣ်သိၣ်တဒုလီၤန့ၣ် ဟု ဒီးဒ့မုၣ်ဖီလီၤ, နလဲၤမၤဘီၣ်သိၣ်န့ၣ်လံမုၢ်နတၢ်န့ၣ်, ယဲဒၣ်ယဟးဃုဘီၣ်သိၣ်တဒုလဲၤကူဒီးယဃုတဘၣ်ဒီး, ယဆိကမိၣ်သးမ့ၢ်ဘီၣ်သိၣ်တဒုမ့ၢ်ဘၣ်လဲၤဃုအီၤဖဲလဲၣ်, တၢ်နီၢ်ခၢးပှၤလၢအလဲၤမၤသံဘီၣ်သိၣ်န့ၢ်န့ၣ်နၤလီၤမုၢ်. ဒီးဖဲန့ၣ်ဘျီန့ၣ် အဒ့မုၣ်နီၢ်ကၠီလီၤဒုဒီးတဲဘၣ်န့ၢ်ဝဲဒၣ်အနီၢ်နီၢ်ကၠီလံၢ်န့ၣ်, ဒီးနီၢ်ဧၢ လၢယမၤသံဘီၣ်သိၣ်န့ၢ်လံ, ခဲကနံၣ်ဒုအိၣ်ထီၣ်က့ၤလၢပကဘၣ်က့ၤယီၤလၢကစီၤပၤအိၣ်လီၤ. ပက့ၤယီၤခံဂၤသၢ, ပက့ၤယီၤတဂၤဒုယီၤတဂၤန့ၢ်ဘၣ်နီၤ, ဘၣ်က့ၤယီၤခံဂၤ. ဒီးအနီၢ်နီၢ်ကၠီလံၢ်အီၤဒီးတဲဘၣ်န့ၢ်ဝဲဒၣ်ဒ့မုၣ်န့ၣ် အၢယၤ, ဒီးဒ့မုၣ်ပကက့ၤယီၤခံဂၤယၤ. ပမ့ၢ်က့ၤယီၤခံဂၤဒီးကိးညါဝဲ နမ့ၢ်ဘၣ်က့ၤယီၤတဂၤဒုဒီးနက့ၤယီၤတန့ၢ်ဘၣ်, အဃိန့ၣ်န့ၣ် ပကက့ၤယီၤခံဂၤဒ်ဒ်သိးသိး. ဒီးဖဲန့ၣ်ဘျီဒုန့ၣ်န့ၣ် အဒ့မုၣ်နီၢ်ကၠီလီၤဒုန့ၣ်ဒီးတဲဘၣ်န့ၢ်အနီၢ်န့ၣ်, နီၢ်ဧၢ, ဒီးယယီၤဘီၣ်သိၣ်ယတၢ်ဘှံးသးညါဒီး ယကမံအိၣ်ဘှံးဖဲထံကျိနံၤကပၤသ့ၣ်ထူၣ်ခီၣ်ထံးတထံၣ်နီၤ, အိၣ်ခိးယၤတစိၢ်ဖိယတၢ်ဘှံးတၢ်တီၤယသးညါဒီး, ဒီးအနီၢ်နီၢ်ကၠီလီၤလံၢ်အီၤဒီးတဲဘၣ်န့ၢ်ဝဲ အဒ့မုၣ်နီၢ်ကၠီလီၤန့ၣ် ဒီးနမ့ၢ်မံဒီးမံယၤ, နမံအိၣ်ဘှံးတစိၢ်ဖိမးဒီးနီၢ်ကကိးအိၣ်ဆၢထၢၣ်က့ၤနၤ မ့ၢ်က့ၤဒီးပက့ၤဒ်သိး. ဒီးဖဲန့ၣ်ဘျီဒုန့ၣ်န့ၣ် အဒ့မုၣ်နီၢ်ကၠီလီၤဒီးမံဝဲဒၣ်လၢသ့ၣ်ထူၣ်ခီၣ်ထံးန့ၣ်, ဒီးဖဲလၢအဒ့မုၣ်နီၢ်ကၠီလီၤမံကမၣ်ဘၣ်သးအဆၢကတီၢ်န့ၣ်န့ၣ်, အနီၢ်နီၢ်ကၠီလံၢ်န့ၣ်ဆိကမိၣ်လီၤဝဲဒၣ်, တၢ်တဝီညါအံၤ ယဒ့မုၣ်လဲၤမၤသံဘီၣ်သိၣ်တဒုန့ၢ်လံဒုး ယၤဒုးယတန့ၢ်ဘၣ်ကစီၤပၤအဖိခွါလၢၤဘၣ်. ဒ်သိးယကန့ၢ်ဘၣ်ကစီၤပၤအဖိခွါအဂီၢ်ဒီး ယကဘၣ်မၤသံက့ၤယဒ့မုၣ်နီၢ်ကၠီလီလီၤ. ယမ့ၢ်တမၤသံက့ၤယဒ့မုၣ်နီၢ်ကၠီလီဘၣ်ဒီး ယၤဒုးတမ့ၢ်ဘၣ်လၢ ယကန့ၢ်ဘၣ်က့ၤကစီၤပၤအဖိခွါဒီးတၢ်ထူးတၢ်တီၤလၢၤဘၣ်. အဃိန့ၣ်ဒုး ခဲန့ၣ်ဒုး ယဒ့မုၣ်မံကမၣ်ဘၣ်သးလံ ယကဘၣ်မၤသံက့ၤယဒ့မုၣ်နီၢ်ကၠီလီလီၤ. ဒီးနီၢ်ကၠီလံန့ၣ် ဖဲလၢအတၢ်ဆိကမိၣ်ဟဲဆှၢအီၤယၤန့ၣ် ဆၢကတီၢ်ဘျီဒုးန့ၣ် ဖဲန့ၣ်အတၢ်ဆိကမိၣ်န့ၣ် အိၣ်လၢကမၤသံက့ၤဝဲဒၣ်အဒ့မုၣ်နီၢ်ကၠီလီလီၤ. ဒီးဖဲန့ၣ်ဘျီဒုးန့ၣ်န့ၣ် ဖဲလၢအဒ့မုၣ်နီၢ်ကၠီလီန့ၣ် မံကမၣ်ဘၣ်သးလၢသ့ၣ်ထူၣ်ခီၣ်ထံးအဆၢကတီၢ်န့ၣ်န့ၣ် နီၢ်ကၠီလံန့ၣ် အဝဲဟံးလီၤန့ၢ်ဝဲဒၣ်အဒ့မုၣ်ဘီတဘ့ၣ်န့ၣ်ဘျီဒီး အဝဲဆဲးဝဲဒၣ်တတီၤအဒ့မုၣ်အသးဖူထီၣ်န့ၣ် ဆဲးသံက့ၤဝဲဒၣ်အဒ့မုၣ်နီၢ်ကၠီလီန့ၣ်လီၤ. ဒီးဖဲလၢအဝဲဆဲးလီၤဝဲဒၣ်အဒ့မုၣ်နီၢ်ကၠီလီအသးဖူထီၣ်အဆၢကတီၢ်န့ၣ်န့ၣ် ဖဲန့ၣ်န့ၣ် အဒ့မုၣ်န့ၣ်နီၣ်လီၤသးဒီးတသံတဘျီဃီဘၣ်. ဒီးအဒ့မုၣ်န့ၣ်နီၣ်လီၤသးလၢအနီၢ်ဆဲးသံအီၤဒီးဘီလီၤန့ၣ်န့ၣ် တဲဘၣ်န့ၢ်ဝဲဒၣ်အနီၢ်န့ၣ်, နီၢ်ဧၢ, ဘၣ်မနုၤလၢနဘၣ်ဆဲးသံယၤဒီးဘီလဲၣ်. ပဒီပုၢ်ဝဲၢ်အိၣ်ခံဂၤလီၤဒီး နဘၣ်ဆဲးသံက့ၤယၤဘၣ်မနုၤဃိလဲၣ်. ပဒီပုၢ်ဝဲၢ်အိၣ်ဒၣ်ခံဂၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ကၠီလီန့ၣ်ဒီး အဝဲတဲဘၣ်အနီၢ်ယါန့ၣ်ဝံၤလီၤန့ၣ်န့ၣ် အနီၢ်န့ၣ်တဲဘၣ်န့ၢ် ဒ့မုၣ်ဧၢ, ဝံသးစူၤလီၤ. ခဲန့ၣ်ဒုးနီၢ်ဒုးဘၣ်ဆဲးသံနၤလီၤ. နီၢ်မ့ၢ်တဆဲးသံနၤဘၣ်ဒုး နီၢ်တန့ၢ်ဘၣ်ကစီၤပၤအဖိခွါလၢၤဘၣ်. ဝံသးစူၤလီၤ ဒ့မုၣ်ဧၢ, ပျၢ်ဘၣ်နီၢ်တၢ်ကမၣ်. ဒီးဖဲန့ၣ်တုၤလၢနီၢ်ကၠီလံန့ၣ် ဆဲးသံက့ၤဒ့မုၣ်နီၢ်ကၠီလီဝံၤလီၤဒီး ပကတဲတၢ်ကတိၤလၢအဖုၣ်ဒီး ဒ့မုၣ်နီၢ်ကၠီလီန့ၣ်သံက့ၤဝဲဒၣ်. ဒီးတုၤလၢနီၢ်ကၠီလံန့ၣ် ဆဲးသံက့ၤဝဲဒၣ်အဒ့မုၣ်နီၢ်ကၠီလီဖဲထံကျိနံၤကပၤဝံၤဘျီဒုန့ၣ်န့ၣ် တဖျဲညါန့ၣ်ဒီး ပကတဲ အဝဲအယိးလီၤက့ၤဝဲဒၣ်ဘီၣ်သိၣ်တဒုန့ၣ်, ယိးလီၤက့ၤဝဲဒၣ်ဘီၣ်သိၣ်တဒုန့ၣ်ဘျီဒီး အဝဲဟဲက့ၤနီၢ်ကၠီလံန့ၣ်, ဒီးအဝဲယိးလီၤဝဲဒၣ်ဘီၣ်သိၣ်တဒုန့ၣ် ဟဲက့ၤလီၤန့ၣ် ဟဲက့ၤဝဲဒၣ်လၢကစီၤပၤအနူၢ်နၤဧၢ. အဝဲဟဲက့ၤဝဲဒၣ်လၢကစီၤပၤအနူၢ်ဘျီဒုန့ၣ်န့ၣ် တဖျဲညါန့ၣ် ဟဲက့ၤတုၤဝဲဒၣ်လၢကစီၤပၤအနူၢ်ဘျီဒီး က့ၤတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်ဒုး ဘီၣ်သိၣ်တဒုန့ၣ် ယလဲၤမၤသံန့ၢ်လံ, ခဲအံၤယဟဲက့ၤယိးန့ၢ်နၤလံ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် တုၤလၢအထံၣ်ဝဲဒၣ်နီၢ်ကၠီလံန့ၣ် ဟဲက့ၤယိးဝဲဒၣ်ဒီးဘီၣ်သိၣ်တဒုလီၤန့ၣ် ပှၤတဖျဲညါန့ၣ် ကစီၤပၤန့ၣ်သူၣ်ခုသးခုနၤ, ခီဖျိလၢပှၤလဲၤမၤသံန့ၢ်အဘီၣ်သိၣ်တဒုန့ၣ်န့ၢ်လံအဃိသတးန့ၣ်န့ၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်နီၢ်ကၠီလံန့ၣ်, တၢ်ဘျုးဒိၣ်မး, ခီဖျိလၢနလဲၤမၤသံဝဲဒၣ်ဘီၣ်သိၣ်တဒုအံၤန့ၢ်အဃိသတးဒုဒီး ယစံးဘျုးစံးဖှိၣ်နၤဒိၣ်မးလီၤ. ဒ်ယတၢ်အၢၣ်လီၤအိၣ်အသိး ပှၤလၢအလဲၤမၤသံဝဲဒၣ်ဘီၣ်သိၣ်တဂၤအံၤန့ၣ်န့ၣ် ယကဒုးတ့ဒုးဖျီဝဲဒၣ်ဒီးယဖိခွါအဃိသတးန့ၣ်န့ၣ် ခဲကနံၣ်ဒုးနၤဒုး နလဲၤမၤသံဘီၣ်သိၣ်တဒုန့ၢ်လံအဃိသတးန့ၣ်န့ၣ် ယကဘၣ်ဒုးတ့ဒုးဖျီက့ၤနၤဒီးယဖိခွါလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် ဘိးဘၣ်သ့ၣ်ညါလရာ်လီၤဝဲဒၣ်လၢထံလီၢ်ကီၢ်ပူၤ, ခဲကနံၣ်န့ၣ် ဘီၣ်သိၣ်တဒုန့ၣ် ပှၤလဲၤမၤသံန့ၢ်လံ, ထံဖိကီၢ်ဖိသ့ၣ်ဧၢ, သုတဘၣ်လိၣ်ပျံၤတၢ်ဘၣ်ယိၣ်ဘၣ်ဘှီတၢ်လၢၤဘၣ်. ပှၤလၢအလဲၤမၤသံဘီၣ်သိၣ်န့ၢ်န့ၣ်န့ၣ် မ့ၢ်ဝဲဒၣ်နီၢ်ကၠီလံလီၤ. ဒီးဖဲန့ၣ်ဘျီန့ၣ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ် ဒူဖိသဝီဖိသ့ၣ်တဖၣ်န့ၣ် သးခုဃုာ်ဒီးဝဲဒၣ်နီၢ်ကၠီလံ, ခီဖျိလၢနီၢ်ကၠီလံဟဲက့ၤအီၣ်လံၣ်အီၣ်လီဝဲသ့ၣ်လၢမၤသံဝဲဒၣ်ဘီၣ်သိၣ်တဒုန့ၣ်န့ၢ်အဃိသတးန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ပှဲၤဒီးတၢ်သူၣ်ခုသးခုလီၤ. ခီဖျိလၢပှၤမၤသံကွံာ်ဝဲဒၣ်ဘီၣ်သိၣ်တဒုန့ၣ်န့ၢ်လံအဃိသတးန့ၣ်န့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် ဒ်အတၢ်အၢၣ်လီၤအိၣ်ဝဲဒၣ်အသိးလၢပှၤလၢအလဲၤမၤသံဘီၣ်သိၣ်မ့ၢ်န့ၢ်န့ၣ် ပှၤပိာ်မုၣ်ကနီၤဖိန့ၣ် ကဒုးတ့ဒုးဖျီဝဲဒၣ်ဒီးအဖိခွါ, ဒီးပှၤလၢအပိာ်ခွါဖိသၣ်ခွါမ့ၢ်မၤသံဘီၣ်သိၣ်မ့ၢ်န့ၢ်န့ၣ် ကဒုးတ့ဒုးဖျီဝဲဒၣ်ဒီးအဖိမုၣ်, ခီဖျိလၢပှၤလၢအမၤသံဘီၣ်သိၣ်န့ၢ်န့ၣ် မ့ၢ်ဝဲဒၣ်မုၣ်ကနီၤလၢနီၢ်ကၠီလံအဃိသတးန့ၣ်န့ၣ် ကစီၤပၤန့ၣ်ဒီးကဒုးတ့ဒုးဖျီက့ၤဝဲဒၣ် အဖိခွါဒီးနီၢ်ကၠီလံန့ၣ်လီၤ. ပှၢ်ဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်သ့ဖးမုၢ်နံၤဖးမုၢ်သီဘၣ်ဝဲဒၣ်လၢကဒုးတ့ဒုးဖျီက့ၤဝဲဒၣ်အဖိခွါဒီးနီၢ်ကၠီလံဘျီဒုန့ၣ်န့ၣ် ဖဲန့ၣ်ဘျီန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် သူၣ်ခုသးခုဒီးဟဲဝဲဒၣ်ဒီဒူၣ်ဒီဂီၢ်န့ၣ်လီၤ. တုၤလၢမုၢ်နံၤမုၢ်သီဘၣ်ဝဲဒၣ်လၢ ကစီၤပၤန့ၣ် ကဒုးတ့ဒုးဖျီဝဲဒၣ်အဖိခွါဒီးနီၢ်ကၠီလံဘျီဒုန့ၣ်န့ၣ် ဖဲန့ၣ်ဘျီန့ၣ် မုၢ်နံၤမုၢ်သီဘၣ်လံ ကစီၤပၤန့ၣ် ဒုးတ့ဒုးဖျီက့ၤဝဲဒၣ်အဖိခွါဒီးနီၢ်ကၠီလံန့ၣ်လီၤ. ဒီးတုၤလၢတၢ်တ့တၢ်ဖျီဘၣ်ဝဲဒၣ်အမူးသးဖှံတနံၤန့ၣ်ဘျီန့ၣ် နီၢ်ကၠီလံန့ၣ် ကၤထီၣ်ဝဲဒၣ်တၢ်ကူတၢ်ကၤဂ့ၤဂ့ၤဝါဝါ, ဒီးဖဲန့ၣ်ဘျီန့ၣ် ကစီၤပၤန့ၣ်တဲလီၤဝဲဒၣ်လၢ တၢ်လီၢ်ပူၤလၢတၢ်တ့တၢ်ဖျီလီၤန့ၣ် စးထီၣ်တနံၤဒီးဆူညါန့ၣ် ထံဖိကီၢ်ဖိသ့ၣ် သုတဘၣ်လိၣ်ဘၣ်ပျံၤဘၣ်ယိၣ်ဘၣ်ဘှီတၢ်လၢဘီၣ်သိၣ်တဒုန့ၣ်လၢၤတဂ့ၤ. ပှၤလၢအလဲၤမၤသံဝဲဒၣ်ဘီၣ်သိၣ်န့ၢ်န့ၣ် မ့ၢ်ဝဲဒၣ်ယဒ့မုၣ်နီၢ်ကၠီလံလီၤ. ဒီးခဲဒုးယဒဲမုၣ်နီၢ်ကၠီလံဒုးဒ်ယတၢ်အၢၣ်လီၤအိၣ်ပာ်အသိးန့ၣ်ဒီး မုၢ်နံၤတနံၤညါဒုး ယဒုးတ့ဒုးဖျီက့ၤဝဲဒၣ် ယဖိခွါဒီးနီၢ်ကၠီလံလံ. ပှၤဖဲန့ၣ်ဘျီန့ၣ်န့ၣ် နီၢ်ကၠီလံဒုး ပှဲၤဒီးတၢ်သူၣ်ခုသးခုလီၤ လၢန့ၢ်ဘၣ်ဝဲဒၣ်ကစီၤပၤအဖိခွါ, ဒီးထံဖိကီၢ်ဖိသ့ၣ်တဖၣ်န့ၣ် နာ်က့ၤသ့ၣ်ဒီး ပှဲၤဒီးတၢ်သူၣ်ခုသးခုခီဖျိလၢ နၤဝဲဒၣ်လၢနီၢ်ကၠီလံန့ၣ် လဲၤမၤသံဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်န့ၣ်လံနီၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢကစီၤပၤန့ၣ် ဒုးတ့ဒုးဖျီဝဲဒၣ်အဖိခွါဒီးနီၢ်ကၠီလံ မနုၤမတၤဝံၤဘျီန့ၣ် နီၢ်ကၠီလံန့ၣ် အိၣ်က့ၤဝဲဒၣ်ဒီးကစီၤပၤအဖိခွါ ပှဲၤဒီးတၢ်သူၣ်ဖှံသးညီလီၤ. ဒီးသနာ်က့သ့ၣ်န့ၣ် ပကတဲနီၢ်ကၠီလံန့ၣ်နီၤ အဝဲန့ၢ်ဝဲဒၣ်ကစီၤပၤအဖိခွါနာ်က့သ့ၣ်န့ၣ်န့ၣ် လၢအသးပူၤန့ၣ် ပှဲၤဝဲဒၣ်ဒီးတၢ်ဘၣ်ယိၣ်ဘၣ်ဘှီလီၤ. အ့ တၢ်အံၤဒီး ခဲမုၢ်ကၢၤဒုးယဒ့မုၣ်တဂၤအံၤ လၢယမၤသံန့ၣ်ဒုး မ်ပှၤသုတသ့ၣ်ညါတဂ့ၤမး, တၢ်အံၤဒီးပှၤမ့ၢ်သ့ၣ်ညါနာ်က့သ့ၣ်ဒီး ခဲမုၢ်ကၢၤဒီးပှၤကမၤသံဘၣ်ဖုးက့ၤယၤ, ခဲမုၢ်ကၢၤဒုးကစီၤပၤတနာ်ယၤလၢၤဘၣ်. ဒီးနီၢ်ကၠီလံန့ၣ် အဝဲန့ၢ်ဝဲဒၣ်ဒီးကစီၤပၤအဖိခွါသနာ်က့သ့ၣ်န့ၣ် တနံၤဘၣ်တနံၤန့ၣ် အသးပူၤန့ၣ် အိၣ်ပှဲၤဝဲဒၣ်ဒီးတၢ်ဘၣ်ယိၣ်ဘၣ်ဘှီ, အိၣ်ပှဲၤဝဲဒၣ်ဒီးတၢ်ကိၢ်တၢ်ဂီၤလၢ ဘၣ်ယိၣ်ဝဲဒၣ်လၢမုၢ်ကအိၣ်တနံၤလၢလီၢ်ခံကတၢၢ်န့ၣ်ဒီး ကစီၤပၤကသ့ၣ်ညါဘၣ်က့ၤလၢအဝဲမၤသံက့ၤအဒ့မုၣ်. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် အိၣ်ဝဲဒၣ်တနံၤနံၤတသီသီဘျီန့ၣ်န့ၣ် စံးဝဲဒၣ် အဒဲမုၣ်နီၢ်ကၠီလံန့ၣ်, ဒီးနီၢ်ကၠီလံအဝဲဒၣ်ဒီး နသုလဲၤဃုမၤသံဘီၣ်သိၣ်ဒီး နသုလဲၤ နသုဒီပုၢ်ဝဲၢ်ခံဂၤ ဟဲက့ၤတၢ်ဒီးဟဲက့ၤနၤတဂၤ, နဒ့မုၣ်နီၢ်ကၠီလီတဂၤဒီး မ့ၢ်လဲၤအိၣ်က့ၤဖဲလဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ကၠီလံန့ၣ်န့ၣ် သးတနီၤသးကိၢ်သးဂီၤလံနၤ အသးန့ၣ်တဂၢၢ်လၢၤဘၣ်. အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ် ကစၢ်စီၤပၤဧၢ, ယဒ့မုၣ်ဒုးခဲန့ၣ်ဒုး အက့ၤလၢဟံၣ်လံမး, တၢ်အဝဲဒၣ်အလဲၤဃုခးဘီၣ်သိၣ်တန့ၢ်ဒီး အဝဲန့ၣ်က့ၤအိၣ်က့ၤလၢဟံၣ်လၢထံခံထံနၢ်န့ၣ်လီၤ. အဝဲထဲက့ၤက့ၤလၢအံၤလၢၤဘၣ်မး. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်ကစီၤပၤန့ၣ်ဒီး နာ်ဝဲဒၣ်အဒဲမုၣ်နီၢ်ကၠီလံန့ၣ် ဒီးပကတဲအိၣ်တယံာ်တမီၢ်ဘၣ်န့ၣ်န့ၣ် ပှၤကွၢ်ကျီၢ်ဖိအိၣ်ဝဲဒၣ်တဂၤ, ဒီးပှၤကွၢ်ကျီၢ်ဖိတဂၤန့ၣ်န့ၣ် အဝဲလဲၤကွၢ်ဝဲဒၣ်ကျီၢ်လၢပှၢ်ပူၤလီၤန့ၣ်ဒီး အဝဲလဲၤတုၤဝဲဒၣ်လၢထံဖိကျိလၢနီၢ်ကၠီလံမၤသံဝဲဒၣ် ဒ့မုၣ်နီၢ်ကၠီလီအလီၢ်န့ၣ်, ဒီးပှၤကွၢ်ကျီၢ်ဖိတဂၤန့ၣ်န့ၣ် အဝဲလဲၤတုၤဝဲဒၣ်လၢထံဖိကျိဖဲန့ၣ်လီၤဒီး အဝဲကအိၣ်ဘှံးအိၣ်သါယါ အဒုးအီၣ်ဝဲဒၣ်ကျီၢ်ထံမနုၤမတၤ, အဝဲလဲၤဒုးအီၣ်ကျီၢ်ထံလၢထံဖိကျိနံၤဘျီဒုန့ၣ်န့ၣ် အဝဲလဲၤထံၣ်ဝဲဒၣ်လၢ နီၢ်ကၠီလီအကၠိၣ်အဃံအကွဲအိၣ်ဝဲဒၣ်ဖဲထံဖိကျိနံၤန့ၣ်နၤဧၢ. ဒီးဖဲန့ၣ်ဘျီဒုန့ၣ်န့ၣ် ထံၣ်ဝဲဒၣ်လၢနီၢ်ကၠီလီအဃံအကွဲအိၣ်ဖဲန့ၣ်အက့အခီလီၤဒီး ပှၤကွၢ်ကျီၢ်ဖိတဂၤန့ၣ်န့ၣ် ဟံးလီၤန့ၢ်ဝဲဒၣ် နီၢ်ကၠီလီအဃံဖဲန့ၣ်တက့ၢ်. ဒီးပှၤကွၢ်ကျီၢ်ဖိတဂၤန့ၣ်န့ၣ် အဝဲဟီဒုန့ၣ်ဒီး ပကတဲန့ၣ် အအိၣ်ဝဲဒၣ်ဒီးအအူဝဲဒၣ်ဒီးပလွ့ၢ်တခါနၤဧၢနီၤ, အဝဲအူဝဲဒၣ်ဒီးပလွ့ၢ်သ့ ဖဲလၢအဝဲမ့ၢ်အူလီၤဝဲဒၣ်ပလွ့ၢ်ဆၢကတီၢ်န့ၣ်န့ၣ် ဆၣ်ဖိကီၢ်ဖိအကျီၢ်သ့ၣ်တဖၣ်န့ၣ်န့ၣ် ကနၣ်ဝဲဒၣ်အအူဒၣ်န့ၣ်မုာ်မးနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပှၤကွၢ်ကျီၢ်ဖိတဂၤန့ၣ်ဒီး ဟံးလီၤန့ၢ်ဝဲဒၣ် အဝဲ နီၢ်ကၠီလီအဃံတက့ၢ်လီၤန့ၣ်န့ၣ် ကၢလီၤဝဲဒၣ်လၢအပလွ့ၢ်လိၤန့ၣ်, ဒီးအဝဲကၢလီၤဝဲဒၣ်လၢအပလွ့ၢ်လိၤဘျီန့ၣ်န့ၣ် အဝဲအူလီၤဝဲဒၣ်ဒီး အဝဲအူလီၤဝဲဒၣ်ဒီးတထံၣ်ဒီးဘျီဒုန့ၣ်န့ၣ် ပကတဲ အပလွ့ၢ်တဘိန့ၣ်န့ၣ် အတၢ်တသီၣ်က့ၤဒ်သိး အအူဝဲဒၣ်ညီနုၢ်အသိးဘၣ်နီၤ, အတၢ်ဟဲသီၣ်ထီၣ်လၢထါတဖျၢၣ်နီၤ, အတၢ်ဟဲသီၣ်ထီၣ်လၢထါတဖျၢၣ်န့ၣ် သီၣ်ဒ်လဲၣ်န့ၣ် ယနီၢ်ဒိသံမၤသံယၤ ခီဖျိအအဲၣ်ဒိးလီၢ်လၤ, ပှၤလၢအမၤသံဘီၣ်သိၣ် နီၢ်ကီၢ်တမ့ၢ်ယနီၢ်ဒိ, ဘီၣ်သိၣ်လၢဘၣ်တၢ်မၤသံ နီၢ်ကီၢ်နီၢ်ကၠီလီမၤသံ. ပှၢ်တုၤလၢပှၤကွၢ်ကျီၢ်ဖိတဂၤန့ၣ် အူထီၣ်ဝဲဒၣ်အပလွ့ၢ်န့ၣ် အတၢ်ဟဲထီၣ်သီၣ်ယၤန့ၣ်ဘျီန့ၣ် အကနၣ်ဝဲဒၣ်အတၢ်လီၤတိၢ်လီၤဆီနၤ, ဒီးကလဲၣ်နၤ ယပလွ့ၢ်တဖျၢၣ်ဒီး ယအူဒီးအသီၣ်ဒီးလၢတၢ်တနံၤညါအသီၣ်တမျိုးယဲလဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပှၤကွၢ်ကျီၢ်ဖိတဂၤန့ၣ်န့ၣ် အူလီၤဒီးပလွ့ၢ်တထံၣ်ဒီးနၤ အဝဲသးတမံဘၣ်နၤ, အဝဲအူလီၤဒီးဘျီဒီးအတၢ်သီၣ်ဒီး ယနီၢ်ဒိသံမၤသံယၤ ခီဖျိအအဲၣ်ဒိးလီၢ်လၤ, ပှၤလၢအမၤသံဘီၣ်သိၣ် နီၢ်ကီၢ်တမ့ၢ်ယနီၢ်ဒိ, ဘီၣ်သိၣ်လၢဘၣ်တၢ်မၤသံ နီၢ်ကီၢ်နီၢ်ကၠီလီမၤသံ. ပှၢ်ဖဲန့ၣ်ဘျီန့ၣ်န့ၣ် ပှၤကွၢ်ကျီၢ်ဖိတဂၤန့ၣ်ဒုး တယာ်ဝဲဘၣ်ဒံး, ပလွ့ၢ်တဘိအံၤဒုး တကြၢးဒီးယၤလၢၤဘၣ်, ပလွ့ၢ်တဘိဒုး ယကဘၣ်လဲၤကၠီၤလၢကစီၤပၤအနူၢ်အကၠီၤလီၤ, ယကဘၣ်လဲၤတဲပၠးဘၣ်ကစီၤပၤလီၤ. ယမ့ၢ်တတဲပၠးဘၣ်ကစီၤပၤဘၣ်ဒုးတသ့ဘၣ်, ပလွ့ၢ်ဝဲဒုးကဘၣ်ကြၢးဒီးကစီၤပၤအတၢ်ဟ့ၣ်လီၤ, ကကြၢးဝဲဒၣ်ဒီးကစီၤပၤပလွ့ၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပှၤကွၢ်ကျီၢ်ဖိတဂၤန့ၣ်န့ၣ် အဝဲဟဲက့ၤလီၤ. အဝဲဟဲက့ၤမူဂ့ၤဒီးအကျီၢ်ဘျီဒုန့ၣ်န့ၣ် အဝဲလဲၤဝဲဒၣ်လၢကစီၤပၤအနူၢ်န့ၣ် အဝဲလဲၤဝဲဒၣ်လၢကစီၤပၤအနူၢ်ဘျီဒုန့ၣ်န့ၣ် ကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ် စံးဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်, နကလဲၤဖဲလဲၣ်. ဒီးဖဲန့ၣ်ဘျီန့ၣ် အဝဲတဲန့ၢ်ဝဲဒၣ်ကစီၤပၤအခ့အပှၤလၢအခီၣ်တြဲၤသ့ၣ်တဖၣ်န့ၣ်, ခဲကနံၣ်အံၤန့ၣ် ယကဘၣ်လဲၤထံၣ်လိာ်သးဒီးကစီၤပၤ, ယတၢ်ဂ့ၢ်အိၣ်ဒီးကစီၤပၤ, ယတၢ်ဂ့ၢ်အိၣ်ဒီးကစီၤပၤဖးဒိၣ်တခါညါ ပှၤတသ့ၣ်ညါနီတဂၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ်ဒီးကိးနုာ်ဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်လၢကစီၤပၤအအိၣ်န့ၣ်, ဒီးလဲၤကိးဝဲဒၣ်လၢကစီၤပၤအခီၣ်ထံးဘျီန့ၣ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်အံၤဒုးပှၤကဟဲထံၣ်လိာ်သးဒီးနၤတဂၤ. ဒီးဖဲန့ၣ်ဘျီန့ၣ် ပှၤကွၢ်ကျီၢ်ဖိတဂၤန့ၣ် လဲၤဝဲဒၣ်လၢကစီၤပၤအခီၣ်ထံးဘျီန့ၣ်န့ၣ် ကစီၤပၤန့ၣ်သံကွၢ်ဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်, ဖိဒိၣ်ခွါဧၢ, နဟဲလၢယအိၣ်န့ၣ် မ့ၢ်နတၢ်ဂ့ၢ်တၢ်ကျိၤအိၣ်မနုၤလဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ် ပှၤကွၢ်ကျီၢ်ဖိတဂၤန့ၣ် တဲဘၣ်န့ၢ်ဝဲဒၣ် ကစီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်အံၤန့ၣ် ယပလွံၢ်တဖျၢၣ်အံၤန့ၣ် ယအူထီၣ်န့ၣ်န့ၣ် အသီၣ်တဒ်သိးညီနုၢ်အသိးဘၣ်. အသီၣ်ထီၣ်ဝဲဒၣ်လၢထးတဖျၢၣ်နၤဧၢ ကစီၤပၤ. ခီဖျိလၢယပလွံၢ်တဘိအံၤန့ၣ် ယအူထီၣ်အသီၣ်ဝဲဒၣ် ကကါအံၤအဃိန့ၣ်န့ၣ် ယသ့ၣ်ညါလၢ ပလွံၢ်တဘိန့ၣ် ကြၢးဝဲဒၣ်ဒီးကစီၤပၤအတၢ်လီၤ. အဃိသတးန့ၣ်န့ၣ် ခဲန့ၣ်ယကဟဲဟ့ၣ်လီၤကစီၤပၤ. ဒီးဖဲန့ၣ်ဘျီန့ၣ် တုၤလၢကစီၤပၤန့ၣ် နၢ်ဟူဝဲဒၣ်လၢပှၤကွၢ်ကျီၢ်ဖိတဂၤန့ၣ် ဟဲတဲဘၣ်အကါန့ၣ်ဘျီန့ၣ် ကစီၤပၤန့ၣ်တဲန့ၢ်ဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်, ဒီးနတဲလၢနပလွံၢ်တဘိနအူထီၣ်ဒီးအသီၣ်လီၤတိၢ်လီၤဆီသီၣ်ထီၣ်လၢထးဒီး နအူပျးဝဲယၤတထံၣ်မး, မ့ၢ်အသီၣ်ကကါလဲၣ်, နအူပျးဝဲယၤတထံၣ် ယကကနၣ်ပျးဝဲနီတဘျီထံၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပှၤကွၢ်ကျီၢ်ဖိတဂၤန့ၣ်န့ၣ် တဲဘၣ် အူလီၤပျးဝဲဒၣ် ကစီၤပၤလၢအပလွံၢ်န့ၣ်, ဒီးဖဲလၢအဝဲအူလီၤဆၢကတီၢ်န့ၣ်န့ၣ် အပလွံၢ်တဘိန့ၣ် ဟဲသီၣ်လီၤဝဲဒၣ်လၢ ယနီၢ်ဒိသံမၤသံယၤ ခီဖျိအအဲၣ်ဒိးလီၢ်လၤ, ပှၤလၢအမၤသံဘီၣ်သိၣ် နီၢ်ကီၢ်တမ့ၢ်ယနီၢ်ဒိၣ်, ဘီၣ်သိၣ်လၢဘၣ်တၢ်မၤသံ နီၢ်ကီၢ်နီၢ်ကၠီလီမၤသံ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် တုၤလၢနၢ်ဟူဝဲဒၣ်လၢ အဝဲပှၤကွၢ်ကျီၢ်ဖိတဂၤအူလီၤပလွံၢ်ယၤလီၤ ကစီၤပၤန့ၣ် ကနၣ်ဝဲဒၣ်လီၤတိၢ်လီၤဆီနၤ, အၢနၤ ဒီးကၢ်လဲၣ်နၤ, နပလွံၢ်တဘိအံၤသီၣ်ကၢ်လဲၣ်နၤ. ကစီၤပၤန့ၣ်တဲန့ၢ်ဒီးပှၤကွၢ်ကျီၢ်ဖိတဂၤန့ၣ်, နအူလီၤပျးဝဲကဒီးနီတထံၣ်ဒီး ယကနၣ်ပျးဝဲမူးမူးနီၢ်နီၢ်တထံၣ်ဧါ. ဒီးပှၤကွၢ်ကျီၢ်ဖိတဂၤန့ၣ် အူလီၤဝဲကဒီးဒီး အူလီၤဝဲဒီးပလွံၢ်ဘိန့ၣ် အတၢ်ဟဲသီၣ်ထီၣ်ဒီး ယနီၢ်ဒိသံမၤသံယၤ ခီဖျိအအဲၣ်ဒိးလီၢ်လၤ, ပှၤလၢအမၤသံဘီၣ်သိၣ် နီၢ်ကီၢ်တမ့ၢ်ယနီၢ်ဒိၣ်, ဘီၣ်သိၣ်လၢဘၣ်တၢ်မၤသံ နီၢ်ကီၢ်နီၢ်ကၠီလီမၤသံ. ပှၤတဖျါညါန့ၣ်ဒုး ကစီၤပၤဒုးသ့ၣ်ညါလံ, တၢ်ဂ့ၢ်ဝဲဒုး တမ့ၢ်အဒဲမုၣ်နီၢ်ကၠီလံမၤသံဘီၣ်သိၣ်နီၢ်ကီၢ်ဘၣ်, ကဘၣ်မ့ၢ်အမၤသံယဲအဒဲမုၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်သ့ၣ်ညါက့ၤဝဲဒၣ်တၢ်ဂ့ၢ်လီၤတံၢ်လီၤဆဲးလၢပှၤလၢအမၤသံဘီၣ်သိၣ်န့ၣ်မ့ၢ်ဝဲဒၣ် နီၢ်ကၠီလီ, ဒီးနီၢ်ကၠီလီန့ၣ် ဘၣ်တၢ်မၤသံအီၤလၢအနီၢ်နီၢ်ကၠီလံလီၤ. တဖျါညါန့ၣ်ဒုး ကစီၤပၤန့ၣ်သးဟဲပှံလီၤနၤနၤ. ဖဲန့ၣ်ဘျီန့ၣ် ကစီၤပၤန့ၣ်ကိးဝဲဒၣ်ဒဲမုၣ်န့ၣ် ကိးဝဲဒၣ်ဒဲမုၣ်နီၢ်ကၠီလံန့ၣ်, ဖဲန့ၣ်ဘျီန့ၣ် နီၢ်ကၠီလံန့ၣ် ဟဲဝဲဒၣ်လၢကပၤဘျီန့ၣ်န့ၣ် ကစီၤပၤန့ၣ်တဲန့ၢ်ဝဲဒၣ်ဒဲမုၣ်နီၢ်ကၠီလံန့ၣ်, နီၢ်ကၠီလံ, ပှၤလၢအမၤသံဘီၣ်သိၣ်နီၢ်ကီၢ်ကၢ်န့ၣ် တမ့ၢ်နၤဘၣ်မ့ၢ်ဧါ. ပှၤလၢအမၤသံဘီၣ်သိၣ်နီၢ်ကီၢ်ကီၢ်န့ၣ် မ့ၢ်ဒၣ်နဒဲမုၣ်လီၤ. ခဲန့ၣ်နအီၣ်လံယၤတဘၢဘၣ်. နၤန့ၣ်နမၤသံက့ၤနဒဲမုၣ်နီၢ်ကၠီလီလီၤတံၢ်, ယသ့ၣ်ညါလံခဲန့ၣ်, နတဘၣ်အီၣ်လံယၤတဂ့ၤ. ယစံးနၤလၢညါခီန့ၣ်န့ၣ် နတဲလၢနဒဲမုၣ်န့ၣ် အမၤသံဘီၣ်သိၣ်တန့ၢ်ဘၣ်အဃိသတးန့ၣ် အက့ၤက့ၤလၢအဟံၣ်လၢဒူသဝီလံ. ခဲန့ၣ်နအီၣ်လံယၤတဘၢဘၣ်. ပှၤဖဲန့ၣ်ဘျီန့ၣ် နီၢ်ကၠီလံန့ၣ် တဲဘၣ်န့ၢ်ဝဲဒၣ် ကစီၤပၤန့ၣ်, ကစၢ်စီၤပၤဧၢ, ပှၤလၢအမၤသံဘီၣ်သိၣ်န့ၣ်ယၤလီၤ. ယတမၤသံယဒဲမုၣ်ဘၣ်, ကစၢ်စီၤပၤဧၢ, ဝံသးစူၤလီၤ. တမ့ၢ်ယမၤသံယဒဲမုၣ်ဘၣ်. ဒီးကစီၤပၤန့ၣ်တဲဘၣ်နီၢ်ကၠီလံန့ၣ် နတဘၣ်လိၣ်အီၣ်လံအီၣ်လီယၤတဂ့ၤ. ပှၤလၢမၤသံနဒဲမုၣ်န့ၣ်မ့ၢ်နၤလီၤ. နမ့ၢ်တနာ်ဘၣ်န့ၣ် နကနၣ်ဝဲပှၤအူဒီးပလွံၢ်တဖျၢၣ်အံၤန့ၣ်, ပလွံၢ်တဖျၢၣ်နကနၣ်ပျးဝဲတထံၣ်. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်မၢလီၤဝဲဒၣ် ပှၤကွၢ်ကျီၢ်ဖိတဂၤန့ၣ် အူလီၤဝဲဒၣ်ပလွံၢ်လၢအသီတဘျီဒီးလၢနီၢ်ကၠီလံမဲာ်ညါန့ၣ်, ဒီးပကတဲပှၤကွၢ်ကျီၢ်ဖိတဂၤန့ၣ် အူလီၤဝဲဒၣ်ပလွံၢ်တဖျၢၣ်န့ၣ်တဝီဒီး အူလီၤဝဲဒၣ်ပလွံၢ်ဖျၢၣ်န့ၣ် ပလွံၢ်ဖျၢၣ်န့ၣ်သီလီၤကဒီး, ယနီၢ်ဒိသံမၤသံယၤ ခီဖျိအအဲၣ်ဒိးလီၢ်လၤ, ပှၤလၢအမၤသံဘီၣ်သိၣ်နီၢ်ကီၢ်တမ့ၢ်ယနီၢ်ဒိၣ်, ဘီၣ်သိၣ်လၢဘၣ်တၢ်မၤသံ နီၢ်ကီၢ်နီၢ်ကၠီလီၤမၤသံ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်တဲန့ၢ်နီၢ်ကၠီလံန့ၣ်, အန့ၣ်နနၢ်ဟူဧါ, အအံၤနအီၣ်လံတၢ်တဘၢလၢၤဘၣ်, နၤန့ၣ်နမၤသံက့ၤဝဲဒၣ်နဒ့မုၣ်နီၢ်ကၠီလီၤခီဖျိလၢနအဲၣ်ဒိးလီၢ်လၤ, နအဲၣ်ဒိးတၢ်ထူးတၢ်တီၤ နလီၤကီယဖိခွါ အဃိသတးန့ၣ်န့ၣ် စးထီၣ်တနံၤဒီးဆူညါန့ၣ် နၤအံၤနကဘၣ်တၢ်မၤသံက့ၤနၤလီၤ. ခီဖျိလၢနအီၣ်လံဝဲဒၣ်ယၤတဂၤတမ့ၢ်ဘၣ်, နမၤသံက့ၤဝဲဒၣ်နပုၢ်ဒ့မုၣ် နအီၣ်လံအီၣ်လီဝဲဒၣ်ထံဖိကီၢ်ဖိဒီတကီၢ်ညါအဃိသတးန့ၣ်န့ၣ် စးထီၣ်တနံၤဒီးဆူညါန့ၣ် နၤအံၤန့ၣ် နကဘၣ်တၢ်မၤသံက့ၤနၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်ဟ့ၣ်လီၤဝဲဒၣ်တၢ်ကလုၢ်လၢ မၢဝဲဒၣ်ပှၤလဲၤမၤသံက့ၤဝဲဒၣ်နီၢ်ကၠီလံန့ၣ်, ကစီၤပၤန့ၣ် မၢဝဲဒၣ်အခ့အပှၤအပျဲၢ်သ့ၣ်တဖၣ်န့ၣ်န့ၣ် တ့လီၤဝဲဒၣ် တၢ်လီၢ်ဃးတခါလၢဃိၤတခါ, မၢဝဲတ့လီၤဝဲဒၣ်ဃိၤတဖျၢၣ်ဘျီဒုန့ၣ်န့ၣ် မၢဝဲဒၣ်ပှၤပၢနုာ်ဝဲဒၣ်အဒ့မုၣ်နီၢ်ကၠီလံလၢဃိၤတဖျၢၣ်န့ၣ်အပူၤဘျီန့ၣ်ဝံၤလီၤန့ၣ်, မၢဝဲဒၣ်ပှၤလဲၤထိၣ်ထွံသံလီၤက့ၤဝဲဒၣ် နီၢ်ကၠီလံလၢထံကျိဖးဒိၣ်အပူၤန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပမ့ၢ်တဲက့ၤလၢအဖုၣ်န့ၣ်ဒီး အဝဲဒၣ် ကစီၤပၤန့ၣ် မၢဝဲဒၣ်ပှၤကၢလီၤဝဲဒၣ်ဒ့မုၣ်နီၢ်ကၠီလံအစုအခီၣ်မနုၤတၢ်ဝံၤလီၤဒီးပျိးလီၤဝဲဒၣ်လၢဃိၤပူၤ, တုၤလၢပျိးဒီးဝဲဒၣ်လၢဃိၤပူၤဝံၤလီၤမနုၤတၢ်ဝံၤလီၤန့ၣ်န့ၣ် မၢဝဲဒၣ်အပျဲၢ်န့ၣ် လဲၤဒိသံတီၢ်သံဝဲဒၣ်နီၢ်ကၠီလံဝံၤလီၤဒီး မၢထိၣ်ထွံလီၤက့ၤဝဲဒၣ်လၢထံကျိဖးဒိၣ်အပူၤန့ၣ်လီၤ. ဒီးဖဲန့ၣ်ဘျီန့ၣ် ကစီၤပၤအခ့အပှၤအပျဲၢ်သ့ၣ်တဖၣ်န့ၣ် မူၤလီၤဝဲဒၣ်နီၢ်ကၠီလံလၢ တၢ်သံအလီၢ်လီၤဒီးလဲၤမူၤဝဲဒၣ်လၢထံကျိန့ၣ်လီၤဒီးပၢနုာ်ဝဲဒၣ်လၢဃိၤပူၤ, ဝံၤဘျီန့ၣ် ဒိသံတီၢ်သံဝဲဒၣ်လီၤ ပှၤစၢးလီၤက့ၤဝဲဒၣ်နီၢ်ကၠီလံလၢထံကျိအပူၤန့ၣ်လီၤ. ဒီးတုၤလၢပှၤဒိသံမၤသံက့ၤဝဲဒၣ်နီၢ်ကၠီလံဝံၤဘျီဒုန့ၣ်န့ၣ် ကစီၤပၤန့ၣ် ကိးဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်, ပှၤကွၢ်ကျီၢ်ဖိဧၢ, အဝဲဒၣ်နလဲၤသ့ၣ်ညါဝဲဒၣ် နလဲၤန့ၢ်ဝဲဒၣ်ပလွံၢ်တဖျၢၣ်အံၤလၢအသီၣ်ယၤလၢကျဲဒ်လဲၣ်. ဒီးပှၤကွၢ်ကျီၢ်ဖိတဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ယန့ၢ်ဝဲဒၣ်ပလွံၢ်တဖျၢၣ်လၢကျဲဒ်လဲၣ်န့ၣ် တမ့ၢ်ဘၣ်. ယပလွံၢ်တဖျၢၣ်အံၤန့ၣ် ညီနုၢ်န့ၣ် အသီၣ်ယိယိလီၤ. အသီၣ်ဒ်သိးညီနုၢ်အသိးလီၤ. ခီဖျိလၢယလဲၤကၢလီၤဝဲဒၣ် နီၢ်ကၠီလီအဃံတက့လၢယပလွံၢ်လိၤအဃိသတးန့ၣ်န့ၣ် ခဲကနံၣ်န့ၣ် ယအူန့ၣ်အသီၣ်ထီၣ်ဝဲဒၣ်ကါအံၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်တဲန့ၢ်ဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်, ဒီးမ့ၢ်ကဲန့ၣ်နလဲၤထံၣ်ဝဲဒၣ်နီၢ်ကၠီလီအဃံန့ၣ်လၢတၢ်လီၢ်ဖဲလဲၣ်, နလဲၤနဲၣ်ပၠးဝဲယၤတထံၣ်. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်မၢဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်န့ၣ် လဲၤနဲၣ်ပၠးဝဲဒၣ် အီၤလၢနီၢ်ကၠီလီအဃံအအိၣ်တၢ်လီၢ်အကျဲလီၤ. ဒီးဖဲန့ၣ်ဘျီန့ၣ် ကစီၤပၤဒီးအခ့အပှၤပျဲၢ်သ့ၣ်တဖၣ်န့ၣ် ပိာ်လီၤဝဲဒၣ်ပှၤကွၢ်ကျီၢ်ဖိတဂၤန့ၣ် ခံဘျီဒီးလဲၤဝဲဒၣ်လၢနီၢ်ကၠီလီအသံအလီၢ်အဃံအကွဲးအလီၢ်န့ၣ်, ဒီးတုၤလၢကစီၤပၤန့ၣ်လဲၤတုၤဝဲဒၣ်လၢနီၢ်ကၠီလီဘၣ်တၢ်မၤသံအီၤအလီၢ်ဘျီန့ၣ်န့ၣ် ကစီၤပၤန့ၣ်မၢဝဲဒၣ်အခ့အပှၤပျဲၢ်သ့ၣ်တဖၣ်န့ၣ် ထၢဖှိၣ်ထၢဝၤထီၣ်က့ၤဝဲဒၣ်နီၢ်ကၠီလီအဃံအကွဲးသ့ၣ်တဖၣ်န့ၣ်လီၤ. တုၤလၢကစီၤပၤန့ၣ်မၢလီၤဝဲဒၣ်အခ့အပှၤပျဲၢ်သ့ၣ်တဖၣ်န့ၣ် ထၢဖှိၣ်ဝဲဒၣ်နီၢ်ကၠီလီအဃံဘျီန့ၣ်န့ၣ် ကစီၤပၤန့ၣ် ဟဲက့ၤစီၤပၤက့ၤဝဲဒၣ်နီၢ်ကၠီလီအဃံလၢအနူၢ်ကၠီလီၤ. မၢပှၤသ့ၣ်ဃၢၤပာ်မူးမူးနီၢ်နီၢ်ဘျီဒုန့ၣ်န့ၣ် ပာ်ဝဲဒၣ်လၢမၢ်ပူၤ ပာ်ကွၢ်ဒိးဝဲဒၣ်ဒ်သိးအမ့ၢ်ဝဲဒၣ် နီၢ်ကၠီလီန့ၣ် မ့ၢ်ပှၤတဂၤလၢအမၤသံဝဲဒၣ်ဘီၣ်သိၣ် မ့ၢ်ဝဲဒၣ်ပှၤဒူပှၤဃိၤလၢ ထံကီၢ်ဒီးကလုာ်ဂီၢ်တဂၤအသိးအဃိသတးန့ၣ် ကစီၤပၤန့ၣ်မၢဝဲဒၣ် အခ့အပှၤပျဲၢ်သ့ၣ်တဖၣ်န့ၣ် ပာ်ကွၢ်ကီဝဲဒၣ် နီၢ်ကၠီလီအဃံလၢတၢ်ကွၢ်ကီအလီၢ်တတီၤ, ဒီးဖဲန့ၣ်ဘျီန့ၣ် ကစီၤပၤန့ၣ် မၢဝဲဒၣ်ပှၤကွၢ်ကျီၢ်ဖိတဂၤန့ၣ် ဃဲၣ်လီၤက့ၤဝဲဒၣ်နီၢ်ကၠီလီအဃံလၢအစၢလီၤဝဲဒၣ်ပလွံၢ်အလိၤန့ၣ်ဘျီန့ၣ် ကစီၤပၤန့ၣ်ဒီး လဲၤထၢပာ်ဖှိၣ်က့ၤဝဲဒၣ်နီၢ်ကၠီလီအဃံလၢ တၢ်လီၢ်တတီၤလၢပာ်ကွၢ်ဒိးဝဲဒၣ်လၢအနူၢ်ပူၤကၠီပူၤ, ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်ပှၤကွၢ်ကျီၢ်ဖိတဂၤန့ၣ် စးထီၣ်တနံၤဒီးဆူညါဒု နီၢ်ကၠီလီအဃံဒု ပကပာ်ကွၢ်ဒိးက့ၤလၢနူၢ်ပူၤကၠီပူၤလီၤ. ခီဖျိလၢအဝဲနီၢ်ကၠီလီန့ၣ် အမ့ၢ်ဝဲဒၣ်ပှၤတဂၤလၢပှၤဒူပှၤဃိၤလၢပထံဖိကီၢ်ဖိအဂီၢ်, အမ့ၢ်ဝဲဒၣ်ပှၤတဂၤလၢအမၤသံဝဲဒၣ်ဘီၣ်သိၣ်တဂၤအဃိသတးဒီးလုၢ်လီၤက့ၤဝဲဒၣ်အသးသမူလံ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ်တဲဘၣ်န့ၢ်ဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်, ပှၤကွၢ်ကျီၢ်ဖိဧၢ, နၤဒုးစးထီၣ်တနံၤဒီးဆူညါဒုး နကဘၣ်အိၣ်က့ၤဒီးယၤလီၤ. ခီဖျိနမ့ၢ်ပှၤတဂၤလၢ လဲၤဃုသ့ၣ်ညါဒီးထံၣ်န့ၢ်က့ၤတၢ်မ့ၢ်တၢ်တီလၢနီၢ်ကၠီလီဘၣ်သံဝဲဒၣ်လၢ ဘီၣ်သိၣ်တဒုအဃိသတးန့ၣ်န့ၣ်, နၤဒုးယစံးဘျုးစံးဖှိၣ်ဘၣ်နၤဒိၣ်မး, စးထီၣ်တနံၤဒီးဆူညါန့ၣ် နကဘၣ်အိၣ်က့ၤဒီးယၤဖဲယနူၢ်ပူၤယကၠီပူၤအံၤလီၤ. ဒီးစးထီၣ်ဖဲန့ၣ်ဘျီန့ၣ် ပှၤကွၢ်ကျီၢ်ဖိတဂၤန့ၣ်ဒီးအိၣ်က့ၤဝဲဒၣ်ဒီးကစီၤပၤဖဲန့ၣ်, ဒီးအဝဲအိၣ်ဝဲဒၣ်တယံာ်တမီၢ်ဘျီဒုန့ၣ်န့ၣ် ကစီၤပၤန့ၣ်သးသယုၢ်ဘၣ်လၢနီၢ်ကၠီလီဘျီန့ၣ်ဒီး အဝဲမၢဝဲဒၣ်ပှၤကွၢ်ကျီၢ်ဖိတဂၤန့ၣ် အူလီၤဒီးပလွ့ၢ်ဒီး တဲဘၣ်န့ၢ်ဝဲဒၣ်ပှၤကွၢ်ကျီၢ်ဖိတဂၤန့ၣ်, ကျီၢ်ကစၢ်ဧၢ, ဒီးနအူလီၤဘၣ်နပလွ့ၢ်တဘိန့ၣ် နီတထံၣ်ဒီးမး, ယသးသယုၢ်ဘၣ်လၢနီၢ်ကၠီလီလဲၣ်, နထါတဖျၢၣ်န့ၣ် ယကနၣ်မုာ်ဒိၣ်မး, အဃိသတးန့ၣ်န့ၣ် အူလီၤပျး ကနၣ်ဝဲယၤလၢနပလွ့ၢ်တဖျၢၣ်န့ၣ် တထံၣ်ဒီးယကကနၣ်ပျးဝဲနီၢ်ကၠီလီအထါတဖျၢၣ်န့ၣ်တထံၣ်. ဒီးတုၤလၢပှၤကွၢ်ကျီၢ်ဖိတဂၤန့ၣ် အူလီၤဘျီန့ၣ်ဒီး အတၢ်တသီၣ်ဒ်သိးလၢဒိထါလၢအတၢ်သီၣ်က့ၤဒ်သိးလၢညါအသိး, ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်တဲန့ၢ်ဝဲဒၣ်ပှၤကွၢ်ကျီၢ်ဖိန့ၣ်, ဒီးနပလွ့ၢ်ဖျၢၣ်တသီၣ်ဒ်သိးလၢညါလၢၤမး, ဒီးနတၢ်အံၤမ့ၢ်လိၣ်သးကၢ်လီၤ. ဒီးပှၤကွၢ်ကျီၢ်ဖိတဂၤန့ၣ်န့ၣ် တဲဘၣ်န့ၢ်ကစီၤပၤန့ၣ်, ဒီးနမ့ၢ်ဘၣ်သးကနၣ်လၢ နီၢ်ကၠီလီအထါဒီး ပကဘၣ်က့ၤစၢလီၤက့ၤနီၢ်ကၠီလီအဃံလၢယပလွ့ၢ်တဘိလိၤမးဒီး ပအူကသီၣ်လီၤ. မ့ၢ်အူယိယိယါလၢနီၢ်ကၠီလီအဃံတပၣ်လၢယပလွ့ၢ်လိၤဘၣ်ဒီး ယအူထါတဖျၢၣ်န့ၣ် အတသီၣ်လၢၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပှၤကွၢ်ကျီၢ်ဖိတဂၤန့ၣ်န့ၣ် လဲၤဟံးန့ၢ်ဝဲဒၣ်နီၢ်ကၠီလီအဃံလီၤဒီး ဟဲက့ၤစၢလီၤဝဲဒၣ်လၢပလွ့ၢ်လိၤဒီးအူလီၤဒီးတၢ်သီၣ်ဒ်သိးထါလၢညါအသိးန့ၣ်လီၤ. ဒီးပမ့ၢ်တဲက့ၤလၢ ခံကတၢၢ်ဘျီဒုန့ၣ်န့ၣ် ပှၤကွၢ်ကျီၢ်ဖိတဂၤန့ၣ်ဒီး အိၣ်က့ၤဝဲဒၣ်ဒီးကစီၤပၤလၢကစီၤပၤအနူၢ်ခီၣ်ထံး အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်, ဒီးတၢ်တဲပူလၢနီၢ်ကၠီလံဒီးနီၢ်ကၠီလီအတၢ်တဲပူတယုၢ်ဒုကတၢၢ်က့ၤဝဲဒၣ်ဖဲအံၤန့ၣ်လီၤ. ဒီးတၢ်တဲပူတယုၢ်ဒုမ့ၢ်လဲၤသးဒ်လဲၣ်ဒု တသ့ၣ်ညါလီၤတံၢ်ဘၣ် ဒီပုၢ်ဒီဝဲၢ်သ့ၣ်နီၤ. ယနာ်လၢယတၢ်တဲတယုၢ်မ့ၢ် လဲၤသးလၢတဘျ့တစီဘၣ်ဒီး သုကနၢ်ပၢၢ်စၢၤဘၣ်ယတၢ်ပူတၢ်တဲ လၢလီၤတိၢ်လီၤတဲာ်မ့ၢ်အိၣ်ဒီး သုကကွၢ်ကပၤဘၣ်ယတၢ်ဂ့ၢ်စံးဘျုးစၢ်န့ၣ်တက့ၢ်. ယစံးဘျုးဘၣ်ဒီပုၢ်ဒီဝဲၢ်လၢဟဲဒုးလီၤဒိကနၣ်ယတၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပဒုၣ်ပဒါအိၣ်ဆူၣ်အိၣ်ချ့ကိးဒုနီၢ်ဂၤဒဲးန့ၣ်တက့ၢ်. တၢ်ဘျုး.